တဲကဒါအသီတဘျီနီၤ ပတဲမ့ၢ်ကဒီးပဒီပုၢ်ဝဲၢ်ဂၤကိးယၤဒီး ဘၣ်သ့ၣ်သ့ၣ်တထံၣ်ယလၢ်ဘၣ်သး. အဃိသတးန့ၣ်ဒီး အဆိကတၢၢ်န့ၣ်ဒီး ယဆၢဂ့ၤဆၢဝါဘၣ်ယပှၤကလုာ်ကညီဖိလၢအအိၣ်လၢဟီၣ်ခိၣ်ဒီတဖျၢၣ်ဘၣ်ညါ, ဟီၣ်ခိၣ်ဒီတဖျၢၣ်အဖီခိၣ် လၢကပူၤဖျဲးဒီးတၢ်ခိၣ်ကစူၢ်နၢ်အံၣ် တၢ်မဲအံၣ်ပျ့ၤသွဲး, တၢ်ဘၣ်တူၢ်လိာ်ဃံၤ တၢ်ဘၣ်ယိၣ်ဘၣ်ဘီ, ဒီးတၢ်သၣ်ဝံၤလီၤဒိ, တၢ်သံတၢ်ပှၢ် ဒီးကပူၤဖျဲးလၢ်ဘၣ်ဒီး ယပှၤကလုာ်တဂၤဒီးကိးနီၢ်ဂၤဒဲး ဒိၣ်ပၢၢ်တုၤလၢအဆံးကတၢၢ်န့ၣ် မ့ၢ်ယတၢ်ဆၢမုၢ်လၢ်, ဒီးယတၢ်ဆၢဂ့ၤဆၢဝါဘၣ်ယပှၤကလုာ်ကညီဖိန့ၣ်လီၤ. တၢ်လၢယအဲၣ်ဒိးဟ့ၣ်ထီၣ်ယတၢ်ထံၣ်တၢ်ဆိကမိၣ်အံၤဒီး ဒ်ယတဲတ့ၢ်မုၢ်ကၢအသိးလီၤ. ပတၢ်ထံၣ်ဘၣ်သ့ၣ်သ့ၣ်တမ့ၢ်ပှၤဂၤတၢ်ထံၣ်ဒီး ပတၢ်ဆိကမိၣ်ဒီးဘၣ်သ့ၣ်သ့ၣ်တမ့ၢ်ပှၤဂၤတၢ်ဆိကမိၣ်ဘၣ်. မ့ၢ်မ့ၢ်ဂ့ၤ တမ့ၢ်မ့ၢ်ဂ့ၤဒီး မ့ၢ်ကမၣ်ဘၣ်တခီလၢပတၢ်ထံၣ်ပတၢ်ဆိကမိၣ် ပတၢ်ပဲာ်ထံနီၤဖးဒီး ပဃ့ကညးဘၣ်လၢပပှၤကလုာ် ကပျၢ်ဘၣ်ပတၢ်ဂံၢ်စၢ်ဘါစၢ်တဂၤဒီးကိးနီၢ်ဂၤဒဲးန့ၣ် မ့ၢ်ပတၢ်ဃ့ကညးဆိဘၣ်န့ၣ်လီၤ. ဒီးတၢ်လၢယအဲၣ်ဒိးတဲ နီၣ်ဂံၢ်တၢတခါ ယဟ့ၣ်အဒိ, ပှၤတဂၤအိၣ်လၢဒၢလီၢ်ပူၤ, ပှၤတဂၤအိၣ်လၢဒၢလီၢ်ပူၤန့ၣ်ဒီး အဝဲကဘၣ်ဒိးန့ၢ်တၢ်မနုၤလဲၣ်. မိၢ်ကဘၣ်အိၣ်ဒီးတၢ်ဂံၢ်တၢ်ဘါ, မိၢ်ကဘၣ်ပူၤဖျဲးဒီးတၢ်ဘၣ်ဒိဘၣ်တူၢ်လိာ်ဃံၤ, မိၢ်တဂၤကဘၣ်ပူၤဖျဲးဒီးတၢ်သူၣ်အုးသးကါ, မိၢ်တဂၤကဘၣ်ပူၤဖျဲးဒီး တၢ်ဆှုၣ်တၢ်မဲ, ဒီးမိၢ်တဂၤကဘၣ်အီၣ်တၢ်အီလၢအကဲထီၣ်တၢ်ဂံၢ်တၢ်ဘါလၢဖိတဂၤလၢအိၣ်လၢဒၢလီၢ်ပူၤအဂီၢ်. ဘၣ်မနုၤဃိ ဖိတဂၤန့ၣ်ဒီးအိၣ်လၢဒၢလီၢ်ပူၤန့ၣ် ဒိးန့ၢ်တၢ်မူတၢ်ကသါ, ဒိးန့ၢ်တၢ်အီၣ်တၢ်အီခီဖျိတဂၤလၢ, ဒိးန့ၢ်ခီဖျိလၢမိၢ်လၢတဂၤခဲလၢာ်လီၤ. အဃိသတးန့ၣ်ဒီး ဒ်န့ၣ်အသိး ဖိတဂၤအတၢ်ဟူးတၢ်ဂဲၤလၢဒၢလီၢ်ပူၤ မ့ၢ်တဘၣ်လီၢ်ဘၣ်စးန့ၣ်ဒီး အဝဲန့ၣ်န့ၣ်မ့ၢ်ဝဲတၢ်ဘၣ်ယိၣ်ဘၣ်ဘီလၢမိၢ်တဂၤအဂီၢ် ဒီးလၢဖိတဂၤအဂီၢ်. အဃိသတးန့ၣ်ဒီး ဒ်သိးကဘၣ်လီၢ်ဘၣ်စးအဂီၢ်န့ၣ် တၢ်ကဘၣ်လဲၤဆဲးကွၢ်ဖိသၣ်တဂၤလၢတၢ်ဆါဟံၣ်ဆါဒၢး, ဒီးတုၤလၢတၢ်ဆဲးကွၢ်ဘျီန့ၣ်ဒီး မ့ၢ်ဖိတဂၤတအိၣ်ဒီးတၢ်ဂံၢ်တၢ်ဘါလၢတဟူးတဂဲၤလၢကျဲမနုၤလဲၣ်. ဒီးမိၢ်တဂၤန့ၣ် ပူၤဖျဲးဒီးတၢ်ဘၣ်ယိၣ်ဘၣ်ဘီကစီဒီဧါ, မိၢ်တဂၤအီၣ်တၢ်အီတၢ်ဘၣ်လီၢ်ဘၣ်စးလၢဖိတဂၤအဖီခိၣ်, ဖိတဂၤအဖီခိၣ်ကစီဒီဧါ, ဒီးမိၢ်တဂၤအိၣ်မုာ်အိၣ်ခုၣ်ကစီဒီဧါ, ပူၤဖျဲးဒီးတၢ်ဘၣ်တူၢ်လိာ်ဃံၤကစီဒီဧါ, ဒီးဘၣ်တၢ်ဆဲးကွၢ်အီၤလၢကသံၣ်သရၣ်, ဒီးမ့ၢ်ဖိတဂၤတၢ်တဟူးတဝးအဖီခိၣ်န့ၣ်ဒီး မ့ၢ်အတၢ်ခွဲးတၢ်ယာ်တအိၣ်လၢမနုၤလဲၣ်, လၢတၢ်အီၣ်တၢ်အီဖီခိၣ်ဒ်လဲၣ်, တၢ်အိၣ်တၢ်ဆိးဒ်လဲၣ်, ဒီးတၢ်မၤကွၢ်အီၤဒီးတၢ်သမံသမိးတုၤလၢမိၢ်တဂၤ ခဲလၢာ်ခဲဆ့ဝံၤဒီး တၢ်ဆဲးကွၢ်က့ၤဖိသၣ်အဂ့ၢ်အကျိၤဝံၤမးဒီး မ့ၢ်တဘၣ်လီၢ်ဘၣ်စးလၢမိၢ်တဂၤ တၢ်အီၣ်တၢ်အီဖီခိၣ်မ့ၢ်ဂ့ၤ, တၢ်ဘၣ်တူၢ်လိာ်ဃံၤမ့ၢ်ဂ့ၤဒီး ဘၣ်တၢ်ကူစါယါဘျါက့ၤအီၤလၢကသံၣ်သရၣ်, ဒီးဒ်န့ၣ်အသိးလီၤ. ပဝဲပအိၣ်မူ ပအိၣ်ဖျဲၣ်ဒီးလၢဟီၣ်ခိၣ်ချၢအံၤန့ၣ်ဒီး ကလိၣ်ဘၣ်စ့ၢ်ကီးတၢ်ခွဲးတၢ်ယာ်လီၤ. ဘၣ်မနုၤဃိလဲၣ် ဒ်ပဟ့ၣ်အဒိ လၢ 2021 2 လါဝဲ 1 သီ စစ်ကောင်စီ မအလ စစ်အစိုးရ စစ်အာဏာရှင် သ့ဝဲဒၣ် တၢ်ခွဲးတၢ်ယာ်, ပကတဲလၢသ့ဝဲဒၣ် အာဏာ, အာဏာန့ၣ် ပကတဲလၢပယီၤကျိာ်န့ၣ် ဘၣ်တၢ်သူလၢ အာဏာ လီၤ. အဝဲပှၤကညီကျိာ်ဒီး ပကတဲလၢ အဝဲန့ၣ်သုးမီၤစိရိၤဟံးဝဲဒၣ်, ဟံးန့ၢ်စှီၤဃာ်ဝဲဒၣ် ပှၤဟီၣ်ခိၣ်ဖိအခွဲးအယာ်, ထံဖိကီၢ်ဖိပှၤကလုာ်တၢ်ခွဲးတၢ်ယာ်, ပှၤပှၤကလုာ်ကမၤအီၣ်မၤအီသဘျ့, တၢ်လၢအလိၣ်တဲကတဲသဘျ့, တၢ်လၢအလိၣ်မၤဝဲလၢ အကျိၤဘၣ်ကျဲဘၣ်ကမၤဝဲလၢသဘျ့အဂီၢ်န့ၣ်ဒီး ခီဖျိလၢ ဘၣ်တၢ်စှီၤဃာ်က့ၤအီၤလၢကလုာ်ဒူၣ်စိလၢအဖီၣ်တၢ်စုတၢ်ကဝဲၤသ့ၣ်တဖၣ် အစုပူၤဒီး ထံဖိကီၢ်ဖိန့ၣ် အတၢ်ခွဲးတၢ်ယာ်မနုၤမးတအိၣ်လၢၤဘၣ်. တအိၣ်လၢၤဘၣ်ဘျီန့ၣ်ဒီး ထံဖိကီၢ်ဖိန့ၣ်လၢ အဟဲစံၣ်ထီၣ်လၢပပှၤကလုာ်ပှၤကညီကျါလၢအဖီၣ်တၢ်စုကဝဲၤအကျါဒ်မ့ၢ် ကချ့ၣ်မ့ၢ်ဂ့ၤ, ရခၢၣ်မ့ၢ်ဂ့ၤ, ကရ့ၣ်နံၣ်မ့ၢ်ဂ့ၤ, ပှၤကညီကျါမ့ၢ်ဂ့ၤန့ၣ် ဟဲပၢၢ်ထီၣ်ဒီးဖီၣ်ထီၣ်တၢ်စုကဝဲၤန့ၣ် မ့ၢ်ဒ်သိးကမၤလီၤပှီၢ်ကွံာ်ဝဲဒၣ်, ဒီးကမၤဟးဂီၤ ကမၤဟါမၢ်ကွံာ်ဝဲဒၣ် ဘၣ်ဃးလၢတၢ်ခွဲးတၢ်ယာ်လၢ ဘၣ်တၢ်စှီၤဃာ်အီၤ, တၢ်ခွဲးတၢ်ယာ်အမ့ၢ်တီန့ၣ် ဘၣ်တၢ်စှီၤဃာ်အီၤလၢ တၢ်တတီတလိၤအစုပူၤအဃိသတးန့ၣ်ဒီး ကလုာ်ဒူၣ်သ့ၣ်တဖၣ်လၢဟဲဖီၣ်ထီၣ်တၢ်စုကဝဲၤန့ၣ် ထီဒါဒီးကမၤလီၤပှီၢ်ကွံာ်ဝဲဒၣ် တၢ်ခွဲးတၢ်ယာ်လၢအတတီတတြၢ်, တၢ်စိတၢ်ကမီၤလၢအတတီတတြၢ်သ့ၣ်တဖၣ်အဂီၢ်. ဒီးဒ်န့ၣ်အသိး ပဝဲပပှၤကလုာ်ပှၤကညီဖိ မ့ၢ်ဝဲဒၣ်ပှၤလၢအဖီၣ်တၢ်စုကဝဲၤကိးဖုဒဲး, ဒ်ပစံးတ့ၢ် ကချ့ၣ်, ဒ်ပစံးတ့ၢ် DKBA မ့ၢ်ဂ့ၤ, PC မ့ၢ်ဂ့ၤ, BGF မ့ၢ်ဂ့ၤ, KTLA မ့ၢ်ဂ့ၤ, ပ KNLA မ့ၢ် KNDO မ့ၢ်ဂ့ၤ, ဂၢၤကီၢ်ဂၢၤသးဂၢၤမုၢ်ဂၢၤဒၢးမ့ၢ်ဂ့ၤန့ၣ် ဖီၣ်ထီၣ်တၢ်စုကဝဲၤန့ၣ် တမ့ၢ်လၢအကဒုးဝဲဒၣ်ပယီၤလိၤလိၤဘၣ်. ဒီးဒုးဝဲ တြီဆၢဝဲဒၣ်လၢ တၢ်ခွဲးတၢ်ယာ်, တၢ်ခွဲးတၢ်ယာ်တအိၣ်ဒီးအပှၤကလုာ်ဘၣ်. ဘၣ်တၢ်မၤ အပူၤကွံာ်ယတဲလံ ဘၣ်တၢ်မၤသံမၤဝီအပှၤကလုာ်တအိၣ်ဒီးတၢ် ထိၣ်တၢ်ဒွးဘၣ်, တအိၣ်ဒီးတၢ်ဒိသူၣ်ဒိသးဘၣ်, တအိၣ်ဒီးတၢ်သ့ပာ်လုၢ်ပာ်ပှ့ၤပှၤသးသမူဘၣ်, တသ့ပာ်လုၢ်ပာ်ပှ့ၤပှၤနီၢ်ခိတဂၤအလုၢ်အပှ့ၤဘၣ်အဃိသတးန့ၣ်ဒီး ပပှၤကလုာ်န့ၣ် ဖီၣ်ထီၣ်တၢ်စုကဝဲၤဒီးတြီဆၢဒီး ဒီသဒၢဝဲ ကျဲဝဲန့ၣ် သနူဝဲန့ၣ် အဃိသတးန့ၣ်ဒီး ကျဲဝဲန့ၣ်မ့ၢ်ဒၣ်ကျဲတဘိလၢပပှၤကလုာ်သးဟ့အီၤ, ဒီးပပှၤကလုာ်မီအီၤ, ပပှၤကလုာ်ပၢၢ်ဆၢအီၤ န့ၢ်ဝဲဒၣ် 75 နံၣ်. ကျဲဝဲန့ၣ်မ့ၢ်ကျဲလၢ တမ့ၢ်တၢ်လဲၤထီၣ်လဲၤထီကျဲဘၣ်. တၢ်လၢတၢ်ဒိၣ်စိဒိၣ်ကမီၤလၢ ထံဖိကီၢ်ဖိတဲတၢ်တၢ်ခွဲးတၢ်ယာ်တအိၣ်, ထံဖိကီၢ်ဖိမၤဂ့ၤမၤဝါတၢ်အလီၢ်တအိၣ်, ထံဖိကီၢ်ဖိဘၣ်သူၣ်ထီၣ်ဘှီထီၣ်တၢ် မၤဝဲတသ့တဘၣ်, ဘၣ်တၢ်ဒိၣ်စိဒိၣ်ကမီၤလၢ ပှၤဖီၣ်တၢ်စုကဝဲၤလၢဟံးစိဟံးကမီၤလၢကလုာ်ဒူၣ် ခဲလၢာ်အဖီခိၣ်န့ၣ် မ့ၢ်ဝဲသနူလၢအတဘၣ်အဃိန့ၣ်ဒီး ပပှၤကလုာ်ဂဲၤလိာ်ဝဲ န့ၢ်ဝဲ 75 နံၣ် ဒီး တၢ်ဒိၣ်စိဒိၣ်ကမီၤလၢသုးမီၤစိရိၤမၤဝဲခဲအံၤန့ၣ် ကျဲအိၣ်ဝဲတဘျုးဘိ ဒိၣ်စိဝဲဒၣ်လၢ တၢ်ပၢတၢ်ဆှၢအကဘျံးကဘျၣ်, ဒိၣ်စိဝဲလၢတၢ်ဘူၣ်တၢ်ဘါကဘျံးကဘျၣ်, ဒိၣ်စိဝဲလၢတၢ်အိၣ်ဆူၣ်အိၣ်ချ့ကဘျံးကဘျၣ်, ဒိၣ်စိဝဲလၢမုၢ်ကျိၤဝဲၤကွာ်ကဘျံးကဘျၣ်, ဒိၣ်စိဝဲဒၣ်လၢ ပှၤတဂၤဒီးတဂၤအဖီခိၣ်လၢတၢ်ကဘျံးကဘျၣ်, လၢကျဲအဘိအါလၢအဘိကလၢာ်ဖဲန့ၣ်, အဃိသတးန့ၣ်ဒီး ပပှၤကလုာ်န့ၣ် မ့ၢ်အိၣ်ဘၣ်လၢကျဲအဝဲန့ၣ်ဧါ, ပပှၤကလုာ်ပၢၢ်ဆၢတၢ်အံၤမ့ၢ်မၤဘၣ်ကျဲအဝဲန့ၣ်ဧါ, ကဘၣ်ဆိကမိၣ်က့ၤ ထံကီၢ်တဘ့ၣ်လၢအပၢတၢ် မ့ၢ်လီၤကီဝဲတၢ်ခွဲးတၢ်ယာ်ဒီး မ့ၢ်အဲၣ်ဒိးမၤလီၤမၢ်ဝဲဒၣ်ကလုာ်ဒူၣ်စိသနူလၢ တၢ်ပၢတၢ်ပြးတတီတတြၢ်သ့ၣ်တဖၣ်န့ၣ်ဒီး အကဘၣ်ကွၢ်ထံက့ၤတၢ်. ဘၣ်မနုၤဃိပပှၤကလုာ်ဂဲၤလိာ်တၢ် 75 နံၣ်အံၤ တၢ်လဲၤထီၣ်လဲၤထီတအိၣ်လဲၣ်, ဒီးတၢ်တီတၢ်တြၢ်တအိၣ်လဲၣ်, တၢ်ခွဲးတၢ်ယာ်လၢပပှၤကလုာ်တအိၣ်လဲၣ်. အခီဖျိန့ၣ် ခီဖျိလၢမ့ၢ်ပမၤဘၣ်သနူဝဲန့ၣ်လံဧါ. ဒီးပဒုး ပပၢၢ်ဆၢသနူတဘၣ်န့ၣ် ပမၤဘၣ်သနူတဘၣ်အကျဲလံဧါ, ပဘၣ်ဆိကမိၣ်က့ၤ. ဘၣ်မနုၤဃိသတးလဲၣ် ပထံဖိကီၢ်ဖိအိးထီၣ်ကိးမ့ၢ်တနံၤ ကျၢၢ်လီၤဝဲမ့ၢ်တနံၤ, မ့ၢ်ဘၣ်ပဖီၣ်တၢ်စုကဝဲၤ ပမ့ၢ်ဘၣ်ဒိၣ်စိလၢပထံဖိကီၢ်ဖိအဖီခိၣ်န့ၣ်ဒီး ပထံဖိကီၢ်ဖိန့ၣ်ဒီး အကလဲၤထီၣ်လဲၤထီဝဲကနံၤလဲၣ်. တၢ်ဃိးအီၤခံကထၢသၢကထၢ, တၢ်ဃိးအီၤလၢကလုာ်ဒူၣ်စိ ဃိးအီၤက့ၤ, ပကဲထီၣ်အထံဖိကီၢ်ဖိအကလုာ်ဒီး ပဃိးအီၤက့ၤန့ၣ်ဒီး ပပှၤကလုာ်အတၢ်ခွဲးတၢ်ယာ်ကန့ၢ်ကျဲဖဲလဲၣ်တဘိလဲၣ်. ဒီးပပှၤကလုာ်နာ်န့ၢ်ပှၤလံဒီး ပမ့ၢ်တနာ်န့ၢ်ပပှၤကလုာ်, ပပှၤကလုာ်ဟ့ၣ်လီၤဟ့ၣ်ပီၤပှၤလံဒီး ပမ့ၢ်တဟ့ၣ်လီၤဟ့ၣ်ပီၤပပှၤကလုာ်, တၢ်မ့ၢ်ဘၣ်ပထံဖိကီၢ်ဖိတဲဝဲတနံၤ, တၢ်မ့ၢ်တလိၤဒီးထံဖိကီၢ်ဖိဘီးလိာ်ဝဲမ့ၢ်တသ့ဘၣ်န့ၣ်ဒီး ပဝဲန့ၣ်ပအၢၣ်လီၤသးလၢပမၤတၢ်လၢကလုာ်အဂီၢ်အမံၤကစီဒီဧါ. ဒီးကျဲဝဲန့ၣ် ပမ့ၢ်ဟံးဃာ်ဘၣ်ဖုး အိးထီၣ်တဂ့ၤ ကျၢၢ်လီၤတဂ့ၤ, ဝံၤဖဲယၤဘၣ်ဖဲယၤ, ယမ့ၢ်ခိၣ် ယမ့ၢ်နၢ် ယမ့ၢ်သရၣ် ယမ့ၢ်သမါ သုတကျၢၤဘၣ် သုတခီဘၣ်, ပတၢ်ပာ်သးမ့ၢ်အိၣ်ဝဲန့ၣ်ဘၣ်ဖုးလၢပတၢ်အိၣ်မူပူၤတဂၤဂၤ လၢပကဲထီၣ်ပှၤတီခိၣ်ရိၣ်မဲန့ၣ်, အဝဲန့ၣ်မ့ၢ်ဒၣ်တၢ်တခါလၢ ပဒုးသနူဝဲန့ၣ်ဒီး ပမၤသနူဝဲန့ၣ်လီၤ. ပဟီထီၣ်မုၣ်ကီၤလံၢ်ဒီး ပဟူးဃာ်မုၣ်ကီၤလံၢ်န့ၣ်ဒီး တၢ်လဲၤထီၣ်လဲၤထီလၢပပှၤကလုာ်အကျါတန့ၢ်ဘၣ်. အဝဲန့ၣ်တၢ်တခါ, တၢ်ခံခါတခါ အပူၤကွံာ်ယတဲ ထံဖိကီၢ်ဖိစ့ၢ်ကီးနာ်က့ တဘျီတခီၣ်န့ၣ် အလိၣ်ကလီ, အတလိၣ်မ့ၢ်ဘၣ်အလိၣ်, တဘျီတခီၣ်န့ၣ်ဒီး ပသုးမုၢ်သံၣ်ဘိသ့ၣ်တဖၣ်, ပဒိၣ်ပပှၢ် ကိးလီၤသးလၢပဒိၣ်ပပှၢ်သ့ၣ်တဖၣ်, တဘျီတခီၣ်န့ၣ်ဒီး တၢ်လၢတကြၢးတဲဘၣ် ပတဲ, တၢ်လၢတကြၢးမၤဘၣ် ပမၤအိၣ်ဝဲ, ပတၢ်ဂံၢ်စၢ် ဒီးမုၢ်မဆါတနံၤအံၤ ပက့ၤကွၢ် တၢ်မၤသးဒီးပပှၤကလုာ် မုၢ်မဆါတနံၤန့ၣ် ကွၢ်က့ၤလၢမဲာ် ကနၣ်က့ၤလၢနၤ, ပပှၤကလုာ်အိၣ်လၢထံလီၢ်ကီၢ်ပူၤ အတၢ်ခွဲးတၢ်ယာ်အိၣ်ထဲလဲၣ်, လၢတၢ်တဘၣ်ကဘၣ်တဲဖျါဝဲ, လၢတၢ်တလိၤကဘၣ်ထိၣ်လိၤဝဲန့ၣ် ထံဖိကီၢ်ဖိတၢ်ခွဲးတၢ်ယာ်မနုၤမးတအိၣ်ဘၣ်. ဘၣ်မနုၤလဲၣ် ပတဲဘၣ်တၢ်ဒီးထံဖိကီၢ်ဖိ ခဲအံၤခဲအံၤလီၤ. ဒီးခဲအံၤန့ၣ် ပမ့ၢ်က့ၤကွၢ်ထံဖိကီၢ်ဖိန့ၣ် မ့ၢ်တဲထီၣ်တၢ်တဂၤဒီးတဂၤန့ၣ် အါတက့ၢ်လၢအါပ့ဝဲဒၣ် ပှၤလၢထံဂၤကီၢ်ဂၤလၢအအိၣ်လၢအကၠီၣ်ကၠူသ့ၣ်တဖၣ်, သုဝဲသုအိၣ်လၢအယံၤန့ၣ်တဲ, ဒီး ပဝဲပအိၣ်လၢထံလီၢ်ကီၢ်ပူၤ ပတဲတဘူၣ်ဘၣ်. ပမ့ၢ်တဲန့ၣ်ဒီး ပခိၣ်သးဃံအပူၤတအိၣ်ဘၣ်. တၢ်ကတိၤန့ၣ် ယမ့ၢ်နၢ်ဟူန့ၣ် ဘၣ်ယသးတမုာ်နီတစဲးဘၣ်. ဘၣ်မနုၤအဃိသတးလဲၣ် ပပှၤကလုာ်သးပၢၢ်ဆၢ သနူတဘိန့ၣ်ဒီး သနူတဘိန့ၣ်မ့ၢ်ဘၣ်တၢ်, သနူဝဲန့ၣ်မ့ၢ်ဝဲဒၣ်သုးမီၤစိရိၤသနူဒီး ကျဲဝဲန့ၣ်မ့ၢ်ဝဲဒၣ် သုးမီၤစိရိၤအကျဲဒီး အဃိသတးန့ၣ် ပပှၤကလုာ်ပၢၢ်ဆၢအီၤဒီး ပပှၤကလုာ်မ့ၢ်အိၣ်မူဂၤဒီးဒ်န့ၣ် မ့ၢ်မၤဂၤဒီးတၢ်ဒ်န့ၣ် ဖီၣ်တၢ်စုကဝဲၤ တၢ်မ့ၢ်ဘၣ်ပျံၤဘၣ်ကလီ ထံဖိကီၢ်ဖိ ကဲခိၣ်ကဲနၢ် တၢ်မ့ၢ်ဘၣ်ပျံၤဘၣ်ကလီ ထံဖိကီၢ်ဖိ တၢ်တဘၣ်ထံဖိကီၢ်ဖိတဲတသ့ တၢ်ဘၣ်ထံဖိကီၢ်ဖိတဲတဘူၣ်န့ၣ်ဒီး ပပၢၢ်ဆၢမနုၤလဲၣ်, ပထီဒါမနုၤလဲၣ်. တၢ်ဝဲန့ၣ်မ့ၢ်တၢ်တခါလၢ လီၤဆိကမိၣ် လီၤသးအုး လီၤ ဘၣ်ဒိသူၣ်ဘီ ဘၣ်ဒိသးလီၤ. အဃိသတးန့ၣ်ဒီး တၢ်ဝဲန့ၣ် ပပှၤကလုာ်ကြၢးဆိကမိၣ်က့ၤ, ပပှၤကလုာ်ကြၢးဆိကမိၣ်က့ၤ, ယဖီၣ်တၢ်စုကဝဲၤလၢမနုၤဃိလဲၣ်. လၢယပှၤကလုာ်ကထီဒါယၤအဃိ ယဖီၣ်တၢ်စုကဝဲၤဧါ. မ့ၢ်နီၢ်ပဖီၣ်တၢ်စုကဝဲၤလၢပကမၤန့ၢ်တၢ် ပပှၤကလုာ်ခွဲးယာ်အဂီၢ်ဧါ. အဃိသတးန့ၣ်ဒီး ပကဘၣ်ဆိကမိၣ်ဒီပုၢ်ဒီဝဲၢ်, ပမ့ၢ်က့ၤကွၢ်ခဲအံၤန့ၣ် ပပှၤကလုာ်အံၤန့ၣ် အတၢ်စံးတၢ်ကတိၤဒၣ်လဲာ်န့ၣ် အတၢ်ခွဲးတၢ်ယာ်တအိၣ်ဘၣ်. ဘၣ်တၢ်ဒိၣ်စိဒိၣ်ကမီၤလၢပပှၤကလုာ်လၢအကဲခိၣ်ကဲနၢ်တနီၤ တကိးဂၤဒဲးဘၣ် တနီၤလီၤ. ပဒိၣ်ပပှၢ်နာ်က့တနီၤလီၤ. အဃိသတးန့ၣ်ဒီး တၢ်လၢပမၤလၢပပှၤကလုာ်အဂီၢ် ပပှၤကလုာ်တဲမ့ၢ်တသ့ဘၣ်, တၢ်လၢပမၤလၢထံဖိကီၢ်ဖိအဂီၢ် ပထံဖိကီၢ်ဖိတဲမ့ၢ်တသ့ဘၣ်, ပမၤလၢဖိဂီၢ်လံၤအဂီၢ် ပဖိပလံၤတဲမ့ၢ်တသ့ဘၣ်န့ၣ်ဒီး ပကမ့ၢ်မိၢ်မ့ၢ်ပၢ်ဒ်လဲၣ်တဂၤလဲၣ်. ပဟံၣ်တၢ်ဒိ ဟံၣ်တဖျၢၣ် ပကဖီဒုးအီၣ်လီၤပဖိမံၤနၢဆံးဘီ ပဖိတဲတဘူၣ်ဘၣ်. အကတၢၢ် ပဖိအီၣ်တၢ်နၢဆံးဘူးနၢဆံးဘီ, ဟဲဖၢမ့ၢ်တမုာ်ဘၣ် ဟဲဖၢမ့ၢ်ဆါ ပမ့ၢ်တဲဂၤလီၤ, ပမ့ၢ်မၤနၢၤဂၤလီၤပဖိန့ၣ်ဒီး ပမ့ၢ်မိၢ်မ့ၢ်ပၢ်ဒ်လဲၣ်တဂၤလဲၣ် လၢပအိၣ်ဆၢထၢၣ်, ပဖိန့ၣ်ပဃုန့ၢ်ဧါ မ့တမ့ၢ်ဟဲဃုန့ၢ်ပှၤ. အဃိသတးန့ၣ်ဒီး ပကြၢးဆိကမိၣ် ပကဲမိၢ်ကဲပၢ် ကဲခိၣ်ကဲနၢ် ပဘၣ်ကွၢ်, ပဟံၣ်တၢ်ဒိလီၤ. တၢ်လၢပဖိပလံၤန့ၣ် ပဃုန့ၢ်အီၤ တမ့ၢ်ဟဲဃုပှၤဘၣ်. ပဃုအဃိဒီး ပထံၣ်န့ၢ်အီၤလီၤ. ပကဲခိၣ်ကဲနၢ်တဂၤ ပကလိၣ်ဘၣ်ပဖိမုၣ်ဖိခွါန့ၣ် ပဘၣ်လဲၤဃ့အီၤ ပဘၣ်လဲၤထွဲအီၤ ပဘၣ်လဲၤခွဲးအီၤမးဒီး ဟဲကဲထီၣ်ပခ့ပပှၤ ဟဲကဲထီၣ်ပနီၢ်ယူၢ်နီၢ်ဆီၣ်လီၤ. အဃိသတးန့ၣ်ဒီး အအိၣ်လၢအမိၢ်အိၣ်ပၢ်အိၣ်န့ၣ် ကလဲၤတၢ်က့ၤတၢ်န့ၣ် တဃ့အခွဲးလၢအမိၢ်ပၢ်ဒၣ်လဲာ်ဘၣ်. လၢအမိၢ်ပၢ်လၢအတၢ်အိၣ်ဖျဲၣ်အီၤ အတၢ်ဟ့ၣ်လုၢ်အထံ မူအ့ၣ်မူဆံးအီၤတဂၤန့ၣ်ဒီး ဟးထီၣ်ဝဲန့ၣ် တဃ့အခွဲးလၢအမိၢ်ပၢ်ဒၣ်လဲာ်ဘၣ်. လဲၤလၢခုၣ် လဲၤလၢသံၣ် လဲၤမူအီၣ်ကျီၢ် လဲၤမူအီၣ်ပနၢ် လဲၤဃုအီၣ်ဃးအီၤန့ၣ် တသူကွၢ်တၢ်လၢအမိၢ်အပၢ်ဘၣ်. တုၤလၢပကိးန့ၢ်အီၤ ဟဲတုၤလၢပခီၣ်ထံးဘျီန့ၣ်ဒီး ပဖီၣ်အီၤလၢထံကီၢ်တၢ်သိၣ်တၢ်သီတၢ်ဘျၢဘျီန့ၣ် ကက့ၤလၢအမိၢ်အိၣ်ပၢ်အိၣ် ကက့ၤလၢအဖိအမါအိၣ်န့ၣ် ကဘၣ်ဃ့က့ၤအခွဲးလၢပခိၣ်ပနၢ် ဒီးပတၢ်စိတၢ်ကမီၤအိၣ်လၢအဖီခိၣ်ခဲလၢာ်. အဃိသတးန့ၣ်ဒီး တၢ်လၢပမၤတခါအံၤန့ၣ် ပကြၢးကွၢ်က့ၤ ပဖိမုၣ်ဖိခွါ ပတၢ်ဟူးတၢ်ဂဲၤ ပဃ့ဟီန့ၣ်ဒီး လၢပဃ့လၢပကမၤန့ၢ်က့ၤ ပပှၤဒီကလုာ်တၢ်ခွဲးတၢ်ယာ် ပမၤတဂၤတသ့ဘၣ်န့ၣ် ပလိၣ်ဘၣ်ပှၤအါဂၤတၢ်မၤစၢၤ ပလိၣ်ဘၣ်ပခ့ပပှၤ ပလိၣ်ဘၣ်ပကုၢ်ပဃာ်. အဃိသတးန့ၣ်ဒီး ထံကီၢ်ဒီဘ့ၣ်အတၢ်မၤန့ၣ် နကမၤအီၤတဒူၣ်မိၢ်ဖိတသ့ဘၣ်. အဃိန့ၣ် ပပှၤဒီကလုာ်ကဘၣ် ပဘၣ်မၤလၢပပှၤဒီကလုာ်အတၢ်မၤ အဃိသတးန့ၣ်ဒီး ပလိၣ်ဘၣ်ပှၤအါဂၤအဃိန့ၣ်ဒီး ပှၤအါဂၤတၢ်ဟ့ၣ်ကူၣ်ဖးန့ၣ် ကြၢးပပာ်သူၣ်ပာ်သး ကြၢးပဆိကမိၣ်သကိးအီၤ ဒီးပသုတမ့ၢ်လၢပဒိၣ်စိဒိၣ်ကမီၤတဂ့ၤ. ဒ်ယတဲအခီၣ်ထံးမ့ၢ်က သုးမီၤစိရိၤလၢအထံဖိကီၢ်ဖိဟဲထီၣ်န့ၣ် အဟဲဖီၣ်ထီၣ်တၢ်စုကဝဲၤန့ၣ် အမၤမနုၤလဲၣ်. အသးဟ့ ပယီၤတကီၢ်ကီၢ် ပယီၤသးဟ့လိာ်သးဧါ, တမ့ၢ်ဒ်န့ၣ်ဘၣ်. အသးဟ့က့ၤဝဲဒၣ် သနူ, ပှၤလၢအဖီၣ်တၢ်စုကဝဲၤန့ၣ် သူဝဲဒၣ်တၢ်စိတၢ်ကမီၤတဘၣ်ဘၣ်, တပာ်လုၢ်ပာ်ပှ့ၤပှၤသးသမူဘၣ်, တပာ်လုၢ်ပာ်ပှ့ၤ အသွံၣ်အညၣ်ဘၣ်အဃိန့ၣ်ဒီး အသွံၣ်အညၣ်န့ၣ်ဒီး အတၢ်ထီဒုၣ်ထီဒါက့ၤအီၤန့ၣ် ခီဖျိလၢ ဖိတဂၤနကွၢ်အီၤလၢာ်သူၣ်လၢာ်သး, ကဘၣ်ကတိၤတၢ်ဒီးနၤ ကတိၤဝဲတသ့, ကဘၣ်ဃ့တၢ်လၢအကြၢးဃ့ ဃ့ဝဲတန့ၢ်, နဒိၣ်စိလၢအဖီခိၣ်ခဲလၢာ်ဘျီန့ၣ်ဒီး ပှၤသးပှၢ်တဲခိၣ်သ့ပုၢ်မဲာ်သ့ပျၢ်ဘျီန့ၣ် တၢ်ဂ့ၤတၢ်အၢပဲာ်ဖးနီၤဖးသ့ဘျီန့ၣ်ဒီး အတထီဒါက့ၤနၤ အတူၢ်လိာ် ပှၤတူၢ်ကသ့ဧါ, ပှၤသးသမူတဂၤတဖျၢၣ်ဒ်သိးသိး. အဃိသတးန့ၣ် တၢ်ဝဲန့ၣ် ပှၤကညီဖိကြၢးဆိကမိၣ်ကျဲဝဲန့ၣ်, ကြၢးဆိကမိၣ်ကျဲဝဲန့ၣ်, ပကဘၣ်ဆိကမိၣ်က့ၤ, ပမ့ၢ်က့ၤကွၢ်က့ၤတၢ်မၤအသးဆၢကတီၢ်ခဲအံၤန့ၣ် ထံဖိကီၢ်ဖိအတၢ်ခွဲးတၢ်ယာ်မနုၤမးတအိၣ်ဘၣ်. နကွၢ်လီၤအဘူးကတၢၢ် ပတဲဝဲသီသံၣ်ခိၣ်ခဲဘ့အဂ့ၢ်ကျိၤန့ၣ်, တၢ်ဟဲသီၣ်ဝဲအကလုာ်အါမး ပတဲဝဲသီၣ်ဂၤမံၤဂၤမံၤ ဂၤမျိုးဂၤမျိုး. အဃိသတးန့ၣ်ဒီး ထံဖိကီၢ်ဖိနာ်က့ တနီၤနီၤကျါန့ၣ် အနၢ်အိၣ်, အမဲာ်ချံအိၣ်, အခိၣ်သးဃံအိၣ်, အသးအိၣ်, ကဘၣ်ကၠီၤထံက့ၤ ကနၣ်ထံက့ၤ, ဒ်သိးလၢအပူၤကွံာ်ပတဲန့ၣ်, ပပှၤကလုာ်အံၤန့ၣ် လီၤဘှးလၢမလဲၣ်, လီၤဘှးလၢထံလၢကီၢ်, လီၤဘှးလၢတၢ်ခွဲးတၢ်ယာ်, လီၤဘှးလၢတၢ်ကဟုကယာ်, တၢ်ကဟုကယာ်တလၢတပှဲၤဘၣ်, ဒီး တၢ်သဘျ့လၢအဂီၢ်တလၢတပှဲၤဘၣ်. အဃိသတးန့ၣ် ဒ်သိးကလၢကပှဲၤအဂီၢ်န့ၣ် ပပှၤကလုာ်တအိၣ်ဒီးတၢ်ခွဲးတၢ်ယာ်အဃိန့ၣ်ဒီး ပဖီၣ်ထီၣ်တၢ်စုကဝဲၤလၢကမၤန့ၢ်က့ၤတၢ်ခွဲးတၢ်ယာ်, ခီဖျိတၢ်မၤသံပပှၤကလုာ်လၢတတီတတြၢ်တဘၣ်တသ့အဃိန့ၣ်ဒီး ပဖီၣ်ထီၣ်တၢ်စုကဝဲၤ. နမ့ၢ်က့ၤကွၢ်က့ၤတၢ်ဟူးတၢ်ဂဲၤခဲအံၤန့ၣ်ဒီး ဒ်လီၤပှၤသးပှၢ်တဲ နီၢ်တခုစဲး ကၠီတခုစဲး ကၠီလၢယွဲၢ်ဒီးယွဲၢ်တအဲၣ်ဘၣ်. ကျဲဝဲန့ၣ်မ့ၢ်ဒၣ်ကျဲတဘိဃီလၢပှၤကညီမၤတၢ်ခဲအံၤန့ၣ် မ့ၢ်ဒၣ်ကဒီး ဟံးသနူတခါဃီဒီးသုးမီၤစိရိၤသနူလီၤ. ထံဖိကီၢ်ဖိတၢ်ခွဲးတၢ်ယာ်မနုၤမးတအိၣ်ဘၣ်. အဃိန့ၣ် ပကြၢးဆိကမိၣ်က့ၤအဆၢကတီၢ်ဘၣ်လံ. ပကမၤလၢမတၤအဂီၢ်လဲၣ်, ပကမၤလၢကလုာ်အဂီၢ်, မ့မ့ၢ်ပကမၤလၢပကိးယ့ဧါ, ပကမၤလၢနီၢ်တဂၤတၢ်ဒိၣ်ထီၣ်ထီထီၣ်, ဟဲတကၠိၤဒုး, ဟဲခံကၠိၤဒုး, ဟဲသၢကၠိၤဒုးဧါ. အဃိန့ၣ် ပကြၢးဆိကမိၣ်က့ၤတၢ်ဝဲန့ၣ်တခါ ဒီးအပူၤကွံာ်ယတဲပဒီပုၢ်ဝဲၢ်လၢသုးက့ယဲၢ်မ့ၢ်ကတဂၤ ကၠီၤသူကၠီၤဝါယတတဲဘၣ်. အဝဲတဲဝဲဆၢကတီၢ်ခဲအံၤန့ၣ်ဒီး သုးက့ယဲၢ်ပူၤန့ၣ် အါတက့ၢ်ပှၤသူဝဲဖးလီၤ. မ့မ့ၢ်လၢ အန့ၣ်ဂၤ မ့မ့ၢ်လၢ စးယါလၢ ဒဲကၠူၣ်ဒီခိၣ်န့ၣ် ပသုးမုၢ်ဒိၣ်လဲၤခးလီၤပှီၢ်ဝဲလဲၣ်ကၠီလံ, လီၤမၤဟါမၢ်ဝဲလဲၣ်ကၠီလံ, ဒီးမ့ၢ်ကဲဃဲ ဒီး အန့ၣ်ခါဒ်ပတတြီဘၣ် တၢ်ပဒုၣ်ပဒါတၢ်ဒ်ဒီး အဝဲန့ၣ်အချုးပှၤဒီးအမၤပတၢ်, ပတၢ်မ့ၢ်အိၣ်ဒီးအဝဲအချုးဝဲဒီးမၤဝဲ, အဝဲပချုးအတၢ်ဒီးပဘၣ်မၤလီၤအဘၣ်လီၤ. နာ်က့န့ၣ်ဒီး တမံၤလၢထံဖိကီၢ်ဖိတနီၤလၢအကတိၤလၢဒ်သိးယတဲမ့ၢ်ကဒီး သုအိၣ်လၢကီၢ်ချၢန့ၣ်တဲဟီ, သုထံၣ်မ့ၢ်တလိၤန့ၣ်တဲဟီ, ပဝဲဒ်ပတၢ်ခွဲးတၢ်ယာ်တအိၣ်ဘၣ်, ပခိၣ်သးဃံအပူၤတအိၣ်ဘၣ်, တၢ်ကတိၤဝဲန့ၣ် ယတအဲၣ်ဒိးနၢ်ဟူယပှၤကလုာ်တဲဝဲဘၣ်. လၢ ပမ့ၢ်အိၣ်လၢထံချၢကီၢ်ချၢ ပမ့ၢ်တဲန့ၣ် ပှၤထံၣ်ပှၤလၢထွံၣ်လၢကီၢ်ချၢမီၤတၢ်, တၢ်ဒိပှၤလၢထွံၣ် တၢ်ဒိပှၤလၢထီ ဟးဒိပှၤလၢ တၢ်တတီတတြၢ်ဘၣ်. ခါန့ၣ် ပတလီကီတၢ်ဝဲန့ၣ်ဘၣ်အဃိန့ၣ်ဒီး ပတလိၣ်ဘၣ်တၢ်ဝဲန့ၣ်ဘၣ်. ပလိၣ်ဘၣ်ဟီန့ၣ် ပလိၣ်ဘၣ်နီၢ်နီၢ်ဟီန့ၣ်ဒီး ပပၢၢ်ဆၢတၢ်န့ၣ် ပပၢၢ်ဆၢတၢ်မနုၤလဲၣ်, ပလီကီတၢ်ခွဲးတၢ်ယာ်အဃိ ပပၢၢ်ဆၢတၢ် အဃိသတးန့ၣ်ဒီး ပထံဖိကီၢ်ဖိအိၣ်လၢအဘူးမး တဲမ့ၢ်တဘူးဘၣ်, မ့ၢ်တဲလၢထံဂၤကီၢ်ဂၤလဲလဲလီၤဒီး ပှၤထံၣ်လၢထံဂၤကီၢ်ဂၤန့ၣ် အၢသံလိာ်သံ ဟးမၤလီၤဖးတၢ် တဲတၢ်တဃူတဖိးဘၣ် တအဲၣ်တၢ်မုာ်တၢ်ခုၣ်ဘၣ်, တၢ်မုာ်တၢ်ခုၣ်ပလီကီ, ပလီကီတၢ်မုာ်တၢ်ခုၣ်အဃိပတဲ, ဒီးပမ့ၢ်ပှၤတကလုာ်ဃီဒီးပတဲ ဒ်သိးနီၢ်စတၢ်တဲဝဲလီၤ, တၢ်အၢလၢအဘၣ်ယပှၤကလုာ်န့ၣ် ယတူၢ်ကဲဒ်လဲၣ်, တၢ်ကမၤဟးဂီၤယဘူးယတံၢ်ယသွံၣ်ယညၣ်န့ၣ် ယအိၣ်ကသ့ဒ်လဲၣ်. အဃိသတးန့ၣ် ပမ့ၢ်ပှၤတကလုာ်ဃီ ပဟဲတုၤလၢထံဂၤကီၢ်ဂၤန့ၣ် ပတမ့ၢ်လၢ ပအိၣ်လၢထံလီၢ်ကီၢ်ပူၤ ပအဲၣ်ဒိးပဒိၣ်ထီၣ်ထီထီၣ် ပလဲၤထီၣ်လဲၤထီ အဃိပဟးလူၤအီၤ ဟုဆၣ်မ့ၢ်ဆွံ ပဟးလူၤအီၤပှၤကျိၣ်ပှၤစ့ ဟးလူၤအီၤပှၤထူပှၤလွဲတမ့ၢ်ဘၣ်. ခီဖျိလၢပပှၤကလုာ်အံၤ ပဒိၣ်ထီၣ်အနံၣ်ပှဲၤန့ၣ် ပတၢ်ခွဲးတၢ်ယာ်တအိၣ်ဘၣ်. ပလီကီဒီးကါပတဒိးဘၣ်ကါ, ပလီကီဒီးချံပတဒိးဘၣ်ချံ, ပလီကီဒီးထိပတဒိးဘၣ်ထိဘၣ်. အဃိသတးန့ၣ်ဒီး ဘၣ်တၢ်မၤဆီၣ်တံၢ်မၤနၢၤပှၤလၢသုးမီၤစိရိၤ ပသ့ၣ်ညါအသးန့ၣ်ဒီး ပဘၣ်စံၣ်ကီလီၤစံၣ်ဃီလၢပမိၢ်ဒၢလီၢ်ပူၤ ပမိၢ်အိၣ်တဂၤခါ ပမိၢ်စံၣ်အိၣ်ဒီးပပၢ်ဘျီဒၢထီၣ်ပှၤလီၤ, ပစံၣ်တသ့ ပစံၣ်လၢပမိၢ်ပၢ်ဟၢဖၢပူၤ, ပစံၣ်သ့ဘျီဒီး ပကစၢ် ပှၤတဂၤကိးယၤလဲၤလူဒီး ပလီၤလးတထံၣ်ဘၣ် အံၤဘျီမ့ၢ်အရှဲဒံးကီးဧါ, ဒီပုၢ်ဒီဝဲၢ်မ့ၢ်သုကနၣ်ယၤရှဲဒံးဧါ, တၢ်ပှၤကိးယၤခံဝီသၢဝီဘၣ် နကနၣ်မ့ၢ်ရှဲဒီးထဲးန့ၢ်ယၤစုမုၢ်ကျၢၤတထံၣ်မး, အဃိသတးန့ၣ်ဒီး တၢ်လၢ အဃိသတးန့ၣ်ဒီး တၢ်လၢမုၢ်မဆါတနံၤန့ၣ်ဒီး ပလီကီတၢ်မနုၤလဲၣ်, ပလီကီတၢ်ခွဲးတၢ်ယာ်, ပဟဲအိၣ်လၢထံကီၢ်တဘ့ၣ်န့ၣ် ဘၣ်မနုၤဃိပဘၣ်တဲက့ၤသုတၢ်တပညဲပညဲဒ်လဲၣ်, တၢ်လၢပလိၣ်ဘၣ်ဒိၣ်ကတၢၢ်န့ၣ် ပလိၣ်ဘၣ်က့ၤ ပကၢ်လီၢ်ကၢ်ကျဲ, ပဟဲအိၣ်ဖဲန့ၣ် ဒ်သိးပတဲန့ၣ် ပှၤဂၤပှ့ၤကါန့ၣ် ပပှ့ၤကါန့ၣ်, ပှၤဂၤမီကါသ့ ပမီကါသ့, တမုာ်ဘၣ်နၤ, တမုာ်ဘၣ်, တခ့လၢအကီၢ်တၢ်ဃီလၢအမီ, ပတၢ်ခွဲးတၢ်ယာ်မ့ၢ်အိၣ်လၢပှဲၤန့ၣ် ပအဲၣ်ဒိးအိၣ်လၢပကစၢ်အိၣ်ဖျဲၣ်န့ၢ်အလီၢ်လီၤ. အဃိန့ၣ် ပအဲၣ်ဒိးအိၣ်လၢပကစၢ်အိၣ်ဖျဲၣ်အလီၢ် အဃိသတးန့ၣ် တုၤဒၣ်လဲာ်လၢပှၤလဲအီၣ်ဆါအီၣ်ဒၣ်လဲာ်န့ၣ် နကဘၣ်ဖျိထီၣ် business, နစ့မ့ၢ်အိၣ်နာ်က့ နကမၤဖဲနသးတသ့ဘၣ် ထံကီၢ်ဝဲ, ထံကီၢ်လၢပှၤတၢ်ခွဲးတၢ်ယာ်အိၣ်န့ၣ်, ထံကီၢ်လၢပှၤတၢ်ခွဲးတၢ်ယာ်, ထံကီၢ်လၢအအိၣ်ဒီးတၢ်သဘျ့ဒ်သိးပဟ့ၣ်အဒိသိး ထံကီၢ်လၢပဟဲအိၣ်န့ၣ် နမ့ၢ်တဖျိထီၣ် business ဘၣ်, နလဲၤတုၤလဲၤမၤမ့ၢ်တအိၣ်ဘၣ် လၢအဝဲထံကီၢ်အတၢ်ဟ့ၣ်ခွဲးဟ့ၣ်ယာ်နၤဘၣ်န့ၣ်ဒီး နစ့မ့ၢ်အိၣ်ဖဲလဲၣ်စ့အိၣ် နကတီၣ်ထီၣ်ဖဲနသးနမၤတသ့ဘၣ်. ဒီးလၢနတီၣ်ထီၣ်ဆဲးအဖီခိၣ်န့ၣ်ဒီး နပာ်တၢ်ဖိတၢ်လံၤန့ၣ် နဘၣ်ပာ်အီၤကျိာ်ဘၣ်ကျဲဘၣ်, တၢ်အီၣ်တၢ်အီနာ်က့န့ၣ် ဘၣ်တၢ်ဟဲဆဲးကွၢ်နတၢ်ခဲလၢာ်ခဲဆ့လီၤ. တၢ်အီၣ်တၢ်အီဂ့ၤလၢထံဖိကီၢ်ဖိအဂီၢ် တဂ့ၤလၢထံဖိကီၢ်ဖိအဂီၢ် တၢ်ဖံးတၢ်ညၣ်မ့ၢ်ဂ့ၤ တၢ်သူတၢ်သၣ်မ့ၢ်ဂ့ၤ အဒ့အီၣ်ဖီအီၣ်ဧါ, အ vitamin အိၣ်ဒံးအတအိၣ်ဘၣ်, မ့ၢ်ပှၤဆါတၢ်အံၤမ့ၢ် ဆါနွံဆါဘဲဝဲလၢ ဂ့ၤလၢပှၤဟံးအီၣ်ဟံးအီဂီၢ်က့ၤ ဒီးတၢ်လၢနပာ်လီၤလၢဆဲးဖီန့ၣ် နဘၣ်အိၣ်ဒီးတၢ်ရဲၣ်သဲကတီၤပာ်လၢအကျိၤဘၣ်ကျဲဘၣ်. နမ့ၢ်တပာ်လၢအကျိၤဘၣ်ကျဲဘၣ်န့ၣ် ပှၤလၢဟဲပှ့ၤအီၣ်ပှ့ၤအီတၢ်လၢတၢ်ချၢန့ၣ် မ့ၢ် report အီၤနဂ့ၢ်လၢထံကီၢ်ပဒိၣ်န့ၣ် ထံကီၢ်ပဒိၣ်ဟဲဆဲးကွၢ်နတၢ် မ့ၢ်တဘၣ်လီၢ်ဘၣ်စး နဆဲးဖျၢၣ်န့ၣ် ပာ်ဖျိနတၢ်ဒီဖျၢၣ်န့ၣ် နမၤတၢ်သ့နီတမံၤဘၣ်. ဘၣ်မနုၤလဲၣ်န့ၣ် အိၣ်လၢတၢ်သိၣ်တၢ်သီအဖီခိၣ်ခဲလၢာ်လီၤ. တၢ်အီၣ်တၢ်အီမ့ၢ်တဂ့ၤတဘၣ်လၢတကဲထီၣ်တၢ်အိၣ်ဆူၣ်အိၣ်ချ့န့ၣ် နဆါအီၣ်မးတဘူၣ်လၢၤဘၣ်. တၢ်အီၣ်တၢ်အီန့ၣ်ဘၣ်တၢ်ပာ်လၢမၤပူၤ, ဒီးတၢ်မၤခုၣ်အီၤန့ၣ် တၢ်မၤခုၣ်အီၤန့ၣ် တၢ်ကဘၣ်ဟ့ၣ်အီၤ တၢ်ခုၣ်အတဟီၣ်ထဲလဲၣ်, အ limit ထဲလဲၣ်, အဂ့ၢ်ထဲလဲၣ်, ဒ်သိးသုတမၤဟးဂီၤတၢ်ဖံးတၢ်ညၣ် သုတမၤဟးဂီၤတၢ်သူတၢ်သၣ်တဂ့ၤအဂီၢ်, အိၣ်ဒီးတၢ်သိၣ်တၢ်သီ တၢ်ဘျၢခဲလၢာ်ခဲဆ့လီၤ. အဃိသတးန့ၣ်ဒီး နမ့ၢ်သ့ဖဲလဲၣ်ဘၣ်ဖဲလဲၣ်န့ၣ် နမ့ၢ်တအိၣ်ဖျဲၣ်ထီၣ်လၢထံကီၢ်ဘ့ၣ်အံၤဘၣ်, ဒီးနမ့ၢ်အိၣ်ဖျဲၣ်လၢထံကီၢ်ဒၣ်လဲာ်အပူၤန့ၣ်ဒီး နကဘၣ်အိၣ်မူလၢထံကီၢ်တၢ်သိၣ်တၢ်သီတၢ်နဲၣ်ကျဲလီၤ. နလဲၤဒၣ်ဝဲဖဲနသဘီတသ့ဘၣ်, နမၤဘၣ်ထဲနတၢ်ထံၣ်နတၢ်ဆိကမိၣ်တသ့ဘၣ်. နကဘၣ်လဲၤဒ်ထံကီၢ်တၢ်သိၣ်တၢ်သီပာ်လီၤ. နမ့ၢ်တဲကီၢ်လၤဝါမ့ၢ်ယွၤနာ်က့ ဒ်သိးပှၤလူလီၤထံဂ့ၤဂ့ၤ, နမ့ၢ်ဖျိထီၣ်နာ်က့ degree လၢထံလီၢ်ကီၢ်ပူၤ degree မ့ၢ်အိၣ်အ degree လၢအဆံနာ်က့န့ၣ်, နဟဲန့ၣ် နကဘၣ်လဲၤလၢအဝဲတၢ်သိၣ်တၢ်သီအဖီလာ်ခဲလၢာ်လီၤ. အတၢ်စုကၠူန့ၣ်ကဲဖီလာ်ခဲလၢာ်လီၤ. နကကဲန့ၣ်အခိၣ်ဒီး နကပၢအီၤန့ၣ်မုၢ်လၢ်နီတစဲးတဂ့ၤ. အဝဲန့ၣ်ထံကီၢ်လၢအပၢတၢ်လၢတၢ်သဘျ့, ပဝဲပပှၤကလုာ်ဟီလဲၣ် ပမ့ၢ်အိၣ်ဒီးပတၢ်ခွဲးတၢ်ယာ်တုၤလီၤတီၤလီၤ, ပမ့ၢ်လီၢ်ကီပထံပကီၢ်န့ၣ် ပလီၢ်ကီပတၢ်ခွဲးတၢ်ယာ်, ပှၤလၢအအိၣ်လၢပတၢ်အဒုးတၢ်ယၤတၢ်လၢအပၢဆှၢဝဲဒၣ်, အပၢဆှၢဝဲသနူလၢအကျိၤတဘၣ်ကျဲတဘၣ်လၢအပၢ သနူလၢအတတီတတြၢ်န့ၣ် မုၢ်တနံၤလၢမ့ၢ်န့ၢ်တၢ်ခွဲးတၢ်ယာ်လံန့ၣ် ပှၤသ့ၣ်တဖၣ်န့ၣ် အကအိၣ်လၢပတၢ်ပၢတၢ်ဆှၢပကီၢ်သူလ့ၤအတၢ်နဲၣ်ကျဲအဖီလာ်, ဒီးကဘၣ်အိၣ်သူ ပကီၢ်သူလ့ၤအခိၣ်ဂီၤ, ကဘၣ်သူပ KNU ပကီၢ်သူလ့ၤအ မၤပိာ်တ့ၢ်ဧါ, အ passport ဧါ, ဒီးအဝဲန့ၣ် ကဒီးပၢအသးလၢ ပကီၢ်သူလ့ၤအတၢ်ပၢတၢ်ဆှၢအဖီလာ်န့ၣ် အဝဲန့ၣ်ဒိးသန့ၤအသးလၢပဝဲကဲခိၣ်ကဲနၢ်ပတၢ်ပၢတၢ်ဆှၢဖီလာ်. အမ့ၢ်တဲလၢအမ့ၢ်တမ့ၢ်ကလုာ်တကလုာ်ဃီဒီးပှၤန့ၣ် အိၣ်သ့, မၤသ့, လဲၤသကိးသ့, နာ်က့ကဘၣ်အိၣ်, အမ့ၢ်သ့ဖဲလဲၣ်ဘၣ်ဖဲလဲၣ်န့ၣ်ဒီး အကတီခိၣ်ရိၣ်မဲပှၤဒီး အကပၢဆှၢပှၤန့ၣ်ဒီး အကပၢဆှၢဒၣ်ဝဲလၢအတၢ်ဆိကမိၣ်အတၢ်ဘၣ်သးဒၣ်ဝဲန့ၣ်ဒီး တၢ်ခွဲးတၢ်ယာ်တအိၣ်ဘၣ်. ဘၣ်မနုၤလဲၣ် ပထံကီၢ်တၢ်သိၣ်တၢ်သီအိၣ်, အကဘၣ်အိၣ်မူ မ့ၢ်ကဲဘၣ်ခိၣ်ကဲဘၣ်နၢ်န့ၣ် ကဘၣ်လဲၤဒ်ထံကီၢ်တၢ်သိၣ်တၢ်သီလၢအဒီလီၤဝဲလီၤ. ဒီးလၢကကဲခိၣ်ကဲနၢ်န့ၣ်ဒီး ကဘၣ်မ့ၢ်ထံဖိကီၢ်ဖိဟံၣ်စိဟံၣ်ကမီၤလီၤ. မ့ၢ်လဲၤဒ်အတၢ်ဆိကမိၣ်ဒၣ်ဝဲ မ့ၢ်မၤဒ်အတၢ်ထံၣ်ဒၣ်ဝဲန့ၣ်န့ၣ် ထံဖိကီၢ်ဖိ တိၢ်လီၤတ့ၢ်အဒၣ်ရဲၣ်လီၤ. အဃိသတးန့ၣ်ဒီး ပဝဲပပှၤကလုာ်တခီလဲၣ်, ဆိကမိၣ်သကိး, လၢဆၢကတီၢ်ခဲအံၤန့ၣ် ပကမၤဘၣ်လိာ်ဖိးဒ်ပတၢ်ပၢတၢ်ပြးလံဧါ. ပတဲပတနီၤနီၤတဲညီလီၤ ကီၢ်သူလ့ၤကန့ၢ်လီၤ 2024 2025 န့ၣ် ကရှဲလီၤ. တၢ်ညီကတၢၢ်ဆှၢလီၤဃဲနီၣ် နဘၣ်ဖုလၢဝဲမဲာ်, တၢ်ဟီၣ်န့ၣ် ပဟီၣ်ညီလီၤပသးတကွဲးန့ၣ်ကီ, ပဆီလီၤပတၢ်ပၢတၢ်ပြးလံဧါ, ပပဒိၣ်ပပှၢ်တၢ်သုးတၢ်ကျဲၤအိၣ်ဒ်လဲၣ်. ဒီးပသုးခိၣ် မ့မ့ၢ်လၢသုးမုၢ်သံၣ်ဘိလီၤဒ် ပတဲအလီၢ်တအိၣ်လၢၤဘၣ်. သုးမုၢ်သံၣ်ဘိလီၤဒ်န့ၣ် ပကွၢ်လီၤတဘျီဃီန့ၣ်ဒီး ဖဲထံကီၢ်ခိၣ်နၢ်ဟ့ၣ်အီၤတၢ်စိတၢ်ကမီၤတၢ်ခွဲးတၢ်ယာ် မူဒါန့ၣ်မၤဝဲလၢပှဲၤလံ, တဖုဒီးတဖုတဒူၣ်ဒီးတဒူၣ်, ဒုးတ့ၢ်လံ မၤတ့ၢ်လံ သံတ့ၢ်လံ, ပာ်တ့ၢ်လံ ဖိမါလံ ပာ်တ့ၢ်လံ ပုၢ်ဝဲၢ်လံ ပာ်တ့ၢ်လံ ဆွေမျိုးလံ, ကဲထီၣ်လံပှၤက့ပှၤကွဲးအိၣ်သူအိၣ်ဂီၤလံ. ပတဲအလီၢ်တအိၣ်လၢၤဘၣ် ပသုးမုၢ်သံၣ်ဘိလီၤန့ၣ်, လၢအကိးလီၤသးလၢပဒိၣ်ပပှၢ် လၢအကိးလီၤသးလၢခိၣ်လၢနၢ်လၢ အသးကပၢထံအီၣ်ကီၢ်လီၤန့ၣ်ဒီး ခဲအံၤန့ၣ် အတၢ်ပၢတၢ်ပြးအိၣ်ဖဲလဲၣ်. ခဲအံၤပဆဲးကွၢ်လီၤ ပဒီပုၢ်ဒီဝဲၢ်လၢထံလီၢ်ကီၢ်ပူၤ ပမူဖိကိးဖိန့ၣ် တၢ်ကရၢကရိမၤသးဒ်လဲၣ်. တၢ်ကလီၤကရၢကရိထံဖိကီၢ်ဖိ တၢ်မၤဘၣ်လိာ်ဖိးဒ့က့ၤထံဖိကီၢ်ဖိ တၢ်ထိၣ်န့ၢ်ထံဖိကီၢ်ဖိသ့ၣ်ပှၢ်ဝၣ်ပှၢ် တၢ်ထိၣ်န့ၢ်ထံဖိကီၢ်ဖိ အတၢ်အိၣ်တၢ်ဆိးလီၤ တၢ်သးမၤတၢ်ပာ်လုၢ်ပာ်ပှ့ၤ လိာ်သးအိၣ်ကစီဒီဧါ. တဲထီၣ်ပှၤလၢ နအိးထီၣ်နကိာ်ဘူးဧါ, နအိးထီၣ်နကိာ်မ့ၢ်ဘူးဒၣ် နကိာ်ထီၣ်တဲာ်ဒီး ခဲန့ၣ်တၢ် နတုၤဒၣ်လဲာ်လၢအပူၤ မၤသးကမၤသံသိး သုးမီၤစိရိၤသနူ အဲၣ်ဒိးလၢနတဲတၢ်လဲၤတၢ် နဆှၢတၢ်ကစီၣ်လၢ ပုၢ်ဝဲၢ်လၢထံကျဲကီၢ်ကျၢန့ၣ် အဲၣ်ဒိးဆဲးကွၢ်နဖိပူၤ, အဲၣ်ဒိး တဲအဲၣ်ဒိးဒၣ်လဲာ်လၢထံဖိကီၢ်ဖိန့ၣ် ကတဲတၢ်လၢ ကတဲတၢ်လၢထံဂၤကီၢ်ဂၤ ကတဲပျးပုၢ်ဝဲၢ်တၢ်လၢ အထံၣ်ဝဲတလိၤတတီဘၣ်န့ၣ် ကတဲကၢပုၢ်ဝဲၢ်န့ၣ် တုၤဒၣ်လဲာ်လၢတၢ်ခွဲးတၢ်ယာ်န့ၣ် သးတအိၣ်ဘၣ်. တၢ်န့ၣ်ကျဲဝဲန့ၣ် တၢ်မ့ၢ်မၤဃံထီၣ်ထံဖိကီၢ်ဖိရူၢ်ရူၢ်န့ၣ် ပဒုးမီၤစိရိၤခါန့ၣ် ပဒုးအီၤမးမလဲၣ်, ပက့ၤမံဃုာ်တပူၤဃီသးဒီး လိၣ်ဒုးအီၤဘၣ်. အဃိသတးန့ၣ် ကျဲဝဲန့ၣ်မ့ၢ်ကျဲတဘိလၢ အလီၤသးအုးလၢပပှၤကလုာ်အဂီၢ်, အဃိန့ၣ် ပပှၤကလုာ်ကြၢးဆိကမိၣ်က့ၤတၢ်ခဲအံၤတခါ, ဒီးဆၢကတီၢ်ခဲအံၤန့ၣ်ဒီး ဒ်ပတဲမ့ၢ်ကတဘျီလံ ဘၣ်ဃးသီသံၣ်ခဲဘ့, သီသံၣ်ခဲဘ့န့ၣ်ဒီး ပဝဲဒ်ပတတဲဆူတဲဆါဘၣ် တၢ်လၢသီသံၣ်ခိၣ်န့ၣ် တၢ်စံၣ်စိၤတဲစိၤလၢပျၢၤ ဘိၣ်နၢ်မူတၢ်လိၣ်သးဒီး ကီၢ်လၤဝါန့ၣ် ကီၢ်လၤဝါဒၣ်လဲာ် လဲၤထီၣ်ဝဲထဲကီၢ်လၤဝါတန့ၢ်ဘၣ် လဲၤထီၣ်န့ၣ် အနါတခ့ဟဲက့ၤဖီၣ်လီၤလၢအသွံၣ်လီၤ. ဒီး ဘၣ်တၢ်မၤကွၢ်လၢ ကီၢ်လၤဝါလၢ တၢ်ကွၢ်လၢ မၤဘျုးလၢဟီၣ်ခိၣ်လာ်န့ၣ် တၢ်တဲပှၤညၣ်ထူအိၣ်လၢအဖီလာ်သၢဘ့ၣ် ဒီးကတၢ်တထ့ပှ့ၤခိၣ်ပှ့ၤခိၣ်န့ၣ် ယတဲပျးတဘျီလံ. အန့ၣ်ဝဲန့ၣ် ပှၤသးပှၢ်လၢအဒုးဘၣ်တၢ်ဒီးကီၢ်လၤန့ၣ် တဲကဲပှၤခဲအံၤမ့ၢ်အသံလံဧါ, ပဟဲခါန့ၣ် အအိၣ်ဒီးပှၤလၢဒဲကဝီၤလီၤ. အဝဲအိၣ်ပှၤသုးက့ခံသးပှၢ်တဂၤ အဝဲန့ၣ်န့ၣ် ဒုးဘၣ်တၢ်ဒီးကီၢ်လၤဝါ ဖဲ သးလဲၤဒုးတၢ်ဖဲ ဖှးဂီၤပူၤန့ၣ် ဖုၣ်ခီၣ်ဖီၣ်န့ၢ်ဝဲဒၣ် ကီၢ်လၤဝါန့ၣ် ဒီးတ့ၢ်ဝဲဒၣ် စုဒ့ခီၣ်ဒ့ ခိၣ်သးဃံ ပာ်ထဲမိၢ်ပှၢ်လူတကူလီၤ. အဝဲတဲကဲပှၤခဲလၢာ် တၢ်အိၣ်သးဝဲန့ၣ်ဒီး ထံကီၢ်ဝဲန့ၣ်န့ၣ် ကစၢၢ်ကလိန့ၣ် ပမ့ၢ်က့ၤကွၢ်ထံမုၢ်တူၢ်ကၠီၤစူၢ်တူၢ် ဒ်သိးပအိၣ်တၢ်လီၢ်န့ၣ် ကစၢၢ်ဖးဒိၣ် ကလိဖးဒိၣ်လီၤန့ၣ် အတလီၤဆဲး ကစၢၢ်ဂၤနီတဖျၢၣ် အိၣ်ဒၣ်ကစၢၢ်ဂၤလီၤဆဲးလီၤ. တဘိဃီရိၣ်ရိၣ်ရိၣ်တုၤလီၤလၢ စံၣ်တိၢ်ပျီတိၢ်လီၤ. အဃိသတးန့ၣ် ကစၢၢ်ကလိန့ၣ် အိၣ်ဒီးအခူကစၢ် အိၣ်ဒီးအလုၢ်အပှ့ၤ အိၣ်ဒီးအစိကမီၤ. အဃိသတးတၢ်လၢပမၤတခါန့ၣ်ဒီး ပဘၣ်ဆိကမိၣ်တၢ်လၢပမိၢ်ပှၢ်ဖံဖုအတၢ်မံမီၢ် ပဘၣ်ဆိကမိၣ်တၢ်လၢ ပပှၤကလုာ်တၢ်ခွဲးတၢ်ယာ် တမ့ၢ်လၢ ပကဘၣ်ဒိၣ်စိလၢ ပထံဖိကီၢ်ဖိအဖီခိၣ်လၢအိးထီၣ်ကီၢ်တန့ၢ် တန့ၢ်မ့ၢ်ဘၣ်. မ့မ့ၢ်တခီန့ၣ်ဒီး ပကဘၣ် တၢ်ခဲလၢာ်ခဲဆ့န့ၣ် ပဘၣ်ရ့ၣ်သဲကတီၤ ပလီၢ်ကီတၢ်ခွဲးတၢ်ယာ် ပကဘၣ်မၤလီၤ ပထံဖိကီၢ်ဖိကသ့ၣ်ညါလိာ်အခွဲးယာ် ကသ့ၣ်ညါလိာ်အလုၢ်အပှ့ၤ ကပာ်လုၢ်ပာ်ပှ့ၤလိာ်အတၢ်စုလီၢ်ခီၣ်ကဝီၤတၢ်အိၣ်တၢ်ဆိး ပဝဲထံဖိ ပကဲပဒိၣ်ပပှၢ် ပကဲသုးမုၢ်သံၣ်ဘိ ပဘၣ်ထံဃာ်ကဲထံဖိကီၢ်ဖိ အတၢ်တဃူတဖိး အတၢ်ထံၣ်တၢ်ဆိကမိၣ်မ့ၢ်ဖုၣ်လီၤထီထီၣ်မ့ၢ်ထံၣ်ထံၣ်ဆံးလိာ်သးန့ၣ် ပကဲခိၣ်ကဲနၢ် ပကဘၣ်မၤဃူမၤဖိးတၢ်ဝဲန့ၣ် ဒီးပကဘၣ်ကျဲၤဘၣ်က့ၤ သုးက့တဘ့ၣ်ဘၣ်တဘ့ၣ် ကီၢ်ရ့ၣ်တဘ့ၣ်ဘ့ၣ် ကီၢ်ဆၣ်တဘ့ၣ်ဘ့ၣ် ကဘၣ်မၤသကိးအီၣ်သကိးဒ်လဲၣ် ကဘၣ်ပၢၤလိာ်အတၢ်စုလီၢ်ခီၣ်ခိၣ်ဒ်လဲၣ် ကဘၣ်ပၢၤလိာ်အဟီၣ်ခိၣ်ကပံာ်ဒ်လဲၣ် ကဘၣ်ပာ်လုၢ်ပာ်ပှ့ၤလိာ်သးဒ်လဲၣ်. အန့ၣ်န့ၣ် အဝဲန့ၣ်န့ၣ် ထံကီၢ်မူဒါ ထံကီၢ်ခိၣ်နၢ်မူဒါ ပဒိၣ်ပှၢ်မူဒါ ဒ်န့ၣ်ဟီတမ့ၢ် ပဒုးသနူဝဲန့ၣ် ပပိာ်ဂၤသနူဝဲန့ၣ်အခံ ဒီးပမၤဂၤသနူဝဲန့ၣ်ဘျီန့ၣ် နထံကီၢ်သးလဲၤကန့ၢ်ဖျဲး တၢ်မုာ်တၢ်ခုၣ်အိၣ်ဝဲကန့ၢ်ဒ်လဲၣ်. အဝဲန့ၣ်ပှၤကညီကြၢးဆိကမိၣ်ကျဲတဘိန့ၣ် ဒီးလၢအသီတခါယအဲၣ်ဒိးတဲဂၤဒီး ပပှၤကလုာ်အိၣ်တနီၤ တကိးဂၤဒဲးဘၣ် အိၣ်လၢထံဂၤကီၢ်ဂၤ ဒီးမၤလိဘၣ်တၢ်လၢထံဂၤကီၢ်ဂၤအကၠိအကီၢ် သ့ထီၣ်ဘၣ်ထီၣ် ဒီးက့ၤလီၤတိစၢၤမၤစၢၤတၢ်ဖဲအမၤဝဲသ့ မၤတဂၤတမၤတန့ၢ်ဘၣ်. အါတက့ၢ်မ့ၢ်က့ၤလီၤန့ၣ် ဒိးသန့ၤထီၣ်သးလၢအမူအကီၢ် ဒိးသန့ၤထီၣ်သးလၢ မုၢ်ဂၤဖါတံၢ် ဒိးသန့ၤထီၣ်သးလၢတၢ်ဘူၣ်တၢ်ဘါခိၣ်နၢ် ဒိးသန့ၤထီၣ်သးလၢ community တၢ်ကရၢကရိတဖုတဖု က့ၤလီၤန့ၣ် တၢ်ဃူတၢ်ဖိးမ့ၢ်တအိၣ်န့ၣ် ကဘၣ်က့ၤထံၣ်လိာ်ဒီးသုးက့ခိၣ်နၢ် တၢ်လီၢ်တတီၤဒီးတတီၤတဘ့ၣ်ဒီးတဘ့ၣ် တၢ်လၢအတပၢၢ်အဝဲမ့ၢ်ပှၤတဂၤလၢဟးမၤဘၣ် ဟးအိၣ်ဘၣ်လၢထံသဘျ့ကီၢ်သဘျ့ ကဘၣ်က့ၤမၤဃူမၤဖိးက့ၤတၢ် တၢ်ဘံဖဲလဲၣ် တၢ်ပၢၤဖဲလဲၣ် ကဘၣ်ထိၣ်ဃူထိၣ်ဖိးဝဲ တဘၣ်အိၣ်ဒီးတၢ်ကွၢ်အံၣ်ကွၢ်ဆံး တၢ်ထံၣ်ဆံးကွၢ်တလီၤလိာ်သးဘၣ်. ဒ်န့ၣ်တမ့ၢ် က့ၤမၤဘျီန့ၣ် အဲၣ်တနီၤ ဒုးဒွဲၣ်တနီၤ ဖုဝါမဲာ်တနီၤ ဖုသူတနီၤ ထူတကျံၢ်ထူတကျးတၢ် ဝ့ၢ်ဖးသိသးတၢ်အ့ KTLA တဂ့ၤဘၣ်အ့ လၢန့ၣ်တဂ့ၤဘၣ် လၢအဂ့ၤ လၢတဝါဘၣ်လၢဝါ ခိၣ်နၢ်တနီၤနာ်က့ဒီး ကဂဲၤထံဂဲၤကီၢ်လၢထံဖိကီၢ်ဖိ အပှၤဒီကလုာ်အဂီၢ် ကဘၣ်ကနၣ် ပှၤဟဲက့ၤလီၤကျါအံၤမ့ၢ် ဟဲက့ၤလီၤထံလၢကီၢ်ချၢကျါအံၤမ့ၢ် ပှၤမၤဃူမၤဖိးတၢ်က့ၤဧါ. ကျဲဝဲအံၤမ့ၢ်စ့ၢ်ကီး ပပှၤကလုာ်တၢ်မၤနၢၤကျဲဧါ ကဘၣ်ကၠီၤထံက့ၤဝဲ တနီၤကျါန့ၣ်ဒီး တမၤဃူမၤဖိးဒၣ်ပ့ၤ က့ၤဒုးအ့ၣ်လိာ်ဆိးက့ၤလိာ်က့ၤတၢ် က့ၤမၤဖုၣ်ထီကၠီၤလီၤက့ၤတၢ် အန့ၣ်ဟးအိၣ်လၢထံဂၤကီၢ်ဂၤ ဟးအိၣ်ဘၣ်လၢထံသဘျ့ကီၢ်သဘျ့ မၤန့ၢ်ထံဂၤကီၢ်ဂၤတၢ်ကူၣ်ဘၣ်ကူၣ်သ့ မၤန့ၢ်ထံဂၤကီၢ်ဂၤတၢ်ပၢတၢ်ပြး ကဘၣ်က့ၤမၤဃူမၤဖိးဒၣ်ပ့ၤဒီး က့ၤမၤဖုၣ်လီၤထီထီၣ်တၢ် က့ၤဒုးအ့ၣ်ဒုးဆံး က့ၤဒုးဖုၣ်ထီကၠီၤလီၤက့ၤတၢ် ပပုၢ်ပဝဲၢ်ပခိၣ်ပနၢ်ပသရၣ်သမါတနီၤလၢထံဂၤကီၢ်ဂၤန့ၣ် တဆိကမိၣ်တၢ်ဘၣ်. အန့ၣ်န့ၣ် တဲသးအဲၣ်ပှၤကလုာ်, တဖုဖုအဲၣ်ပှၤကလုာ်, ခံဖုဖုအဲၣ်ပှၤကလုာ်, နအဲၣ်နပှၤကလုာ်ဒီး နက့ၤနဘၣ်မၤဃူမၤဖိးတၢ်, နက့ၤဒုးထံၣ်ဖုၣ်ထံၣ်ဖုၣ်ထီတၢ်, နဒုးဖုၣ်ထီကၠီၤလီၤတၢ်ဝဲန့ၣ်န့ၣ်, နတဲလၢနအဲၣ်နပှၤကလုာ် နတဲသ့ဧါ. နအဲၣ်နပှၤကလုာ်န့ၣ် တၢ်တဃူနဘၣ်မၤဃူစၢၤ, တၢ်တပၢၤနဘၣ်မၤပၢၤစၢၤ, တၢ်တဒဲနဘၣ်မၤဒဲစၢၤ, ဒ်သိးသုတကွၢ်အံၣ်ကွၢ်ဆံးလိာ်သးတဂီၢ်. အဃိသတးန့ၣ် တၢ်ဝဲန့ၣ်လၢပပှၤကလုာ်ကျါန့ၣ်လိၣ်ဝဲ, ပ ပပှၤကလုာ်တနီၤလၢထံဂၤကီၢ်ဂၤန့ၣ် လိၣ်ဝဲတပှၢ်တၢၢ် လၢကဘၣ်မၤတၢ်မနုၤလဲၣ်န့ၣ် ကဘၣ်ဆိကမိၣ်သကိးဝဲကျဲတဘိန့ၣ်, အဝဲန့ၣ်န့ၣ် ယၤတဂၤယတၢ်ကွၢ် ဒီး လၢမုၢ်မဆါတနံၤန့ၣ် ယထံၣ်ဘၣ်လၢထံကီၢ်တဘ့ၣ်ဘၣ်တဘ့ၣ် ပှၤလၢအအိၣ်ဘၣ်လၢထံသဘျ့ကီၢ်သဘျ့အိၣ်ဘၣ် ပှၤလၢအကွၢ်ဝဲဒၣ် internet free ကွၢ်တၢ်ကစီၣ် free န့ၣ် ကထံၣ်ဘၣ်လီၤ. ဟီၣ်ခိၣ်ခဲအံၤန့ၣ် အကိၢ်သွါထီၣ်လၢတၢ်မနုၤလဲၣ်. ကိၢ်သွါထီၣ်လၢ ပှၤကညီန့ၣ် တပာ်လုၢ်ပာ်ပှ့ၤလိာ်အသးဘၣ်. ပှၤဟီၣ်ခိၣ်ဖိတမ့ၢ်လၢပှၤကညီ ပကတဲလၢပှၤဟီၣ်ခိၣ်ဖိ, ပှၤဟီၣ်ခိၣ်ဖိန့ၣ် ဂုာ်က့ၤဂၤက့ၤ ဂုာ်လိာ်န့ၢ်ဂၤလိာ်န့ၢ်အဟီၣ်ခိၣ်ကပံာ်, ဒီးမၤသံမၤဝီလိာ်သး, ပာ်လုၢ်ပာ်ပှ့ၤဟီၣ်ခိၣ်အါန့ၢ်ဒံး ပာ်လုၢ်ပာ်ပှ့ၤပှၤကညီဒံး, ပာ်လုၢ်ပာ်ပှ့ၤတၢ်မဲတၢ်မါန့ၣ် အါန့ၢ်ဒံးအပာ်လုၢ်ပာ်ပှ့ၤတၢ်သးသမူဒ်မ့ၢ်ပှၤကညီဒံး. ပကထံၣ်ဘၣ်ဒ်သိးလၢ အံၣ်စရ့လး, အံၣ်စရ့လးတၢ်ဒုးန့ၣ် ခီဖျိလဲၣ်, ခီဖျိလၢညၣ်လိာ်ဟီၣ်ခိၣ်ကပံာ်, ညၣ်လိာ် ထံနၢ်ထံကျိ ညၣ်လိာ်န့ၣ် အတၢ်အိၣ်တၢ်ဆိးအဃိန့ၣ်ဒီး ဒုးလိာ်ယွၤလိာ်သး, အဲၣ်ဒိးတဂၤအဲၣ်ဒိးဒိၣ်စိ တဂၤအဲၣ်ဒိးဒိၣ်စိ, ဒီးပမ့ၢ်က့ၤကွၢ် Ukraine ဒီး Russia တၢ်မနုၤလဲၣ်, ဟီၣ်ခိၣ်အဃိလီၤ. ဟီၣ်ခိၣ်အဃိန့ၣ်ဒီး တပာ်လုၢ်ပာ်ပှ့ၤ ပှၤသးသမူဘၣ်, တပာ်လုၢ်ပာ်ပှ့ၤဝဲဒၣ် တၢ်စုတၢ်ဘၣ်တ့ဒ်သးသမူသ့ၣ်တဖၣ်ဘၣ်. မၤသံမၤဝီလိာ်သး, ပာ်လုၢ်ပာ်ပှ့ၤဟီၣ်ခိၣ်ဒိၣ်န့ၢ်ဒံး ပာ်လုၢ်ပာ်ပှ့ၤပှၤသးသမူဒံး. ဟီၣ်ခိၣ်တဘ့ၣ်အဖီခိၣ်န့ၣ်ဒီး အဂ့ၤထီၣ်မ့ၢ်ဂ့ၤ အအၢလီၤမ့ၢ်ဂ့ၤ ဒိးသန့ၤသးလၢပှၤကညီဖိလီၤ. အဃိသတးန့ၣ်ဒီး ဆၢကတီၢ်ခဲတုၤဒၣ်လဲာ်လၢ တၢ်ဘူၣ်တၢ်ဘါခဲလၢာ်လီၤ. ကွၢ်အံၤကွၢ်ဆံးလိာ်သးခဲလၢာ်လီၤ. မ့ၢ်တဲဝဲတထံၣ်န့ၣ် ကစၢ်ယွၤဂၤဒီး အဂ့ၤန့ၣ်အလီၤတံၢ်လံ. ကစၢ်ယွၤတဂၤန့ၣ် အကလုၢ်ကထါဖးဘၣ်ကိးဂၤ, လံာ်စီဆှံခဲနလဲၤမဲကွၢ်ပာ်ဖှိၣ်သးရူး, နကၠီၤလိအီၤတအါန့ၢ်တနွံအီၤ လံာ်စီဆှံန့ၣ် အရူးဝဲဘၣ်လီၤ, ကိးဂၤဒဲးလီၤ. ဒီးတၢ်ဘူၣ်တၢ်ဘါခဲလၢာ် လၢအဂုၤအဂၤ ဒ်သိးက့ၤကွၢ်ပဒီပုၢ်ဒီဝဲၢ် သီဘူၣ်သီခါစ့ၢ်ကီး, လဲၤလၢကၠီလၢဖၠၣ် အတဂၤ သီခါဟီလီၤဒ်လဲၣ်. ပမ့ၢ်တနၢ်ပၢၢ်နာ်က့ခဲလၢာ်န့ၣ် တနီၤကျါန့ၣ် သီခါလၢပှၤကညီန့ၣ် ယလူၤကနၣ်အိၣ်ယံၤအဟီသရၣ်, ဒီးအဟီသရၣ်လီၤ အထံဖိကီၢ်ဖိလၢ မၤနၢၤမၤဃၣ်လိာ်သး မၤသံမၤဝီလိာ်သး ဒုးလိာ်သးယၤလိာ်သး ဂုာ်လၢနဟီၣ်ခိၣ်ကပံာ်, ယတနၢ်ဟူသီခါဟီသရၣ်နီတဂၤယံၤဘၣ်. ဒီးယမ့ၢ်ကွၢ်လၢခရံာ်ဖိဘၣ်နာ်က့ ဟီသရၣ်န့ၣ် တဲဝဲတထံၣ်န့ၣ်ဂ့ၤခဲလၢာ်လီၤ. နာ်က့န့ၣ် တုၤလၢအမၤဝဲဘျီန့ၣ်ဒီး ပြောရင်တစ်မျိုး လုပ်ရင်တစ်မျိုး, ပစးအံၤ ဖယါဖယါ လဲၤအံၤ ကယါကယါ, တဲကစၢ်ယွၤန့ၣ် တၢ်အဲၣ်တၢ်ကွံ မၤဝဲဟီန့ၣ် တၢ်အဲၣ်တၢ်ကွံတဖျါလၢၤ, ဖျါက့ၤလၢတၢ်ကွၢ်မဲာ်လိာ်သး အ့ နဲနကဲသရၣ်ဖိ, အ့ နဲနသ့တကဲး, အ့ နဲနဘၣ်ကဲး, အ့ နကူဂ့ၤကဲး, နကၤဂ့ၤကဲး, နပတီၢ်ထီကဲး, လူလိာ်သး ဖဲအလူလိာ်သးလီၤ. တဲဝဲတထံၣ်န့ၣ် အကၠီလဲလဲလီၤ, မၤတထံၣ်န့ၣ် အအံၣ်လဲလဲလီၤ. အိၣ်ဒီးတၢ်ကွၢ်မဲာ် ကွၢ်အံၣ်ကွၢ်ဆံးလိာ်သးခဲလၢာ်ခဲဆ့. အဃိန့ၣ် ပဆိကမိၣ်ကွၢ် မုၢ်မဆါတနံၤဘၣ်မနုၤဃိလဲၣ်. တၢ်ဘူၣ်တၢ်ဘါဘၣ်အိၣ်ထီၣ်က့ၤဒီးအသုးမုၢ်သံၣ်ဘိ, ခီဖျိဒ်လဲၣ်. ခီဖျိလၢပှၤကညီန့ၣ် တပာ်လုၢ်ပာ်ပှ့ၤလိာ် အတၢ်စုလီၢ်ခီၣ်ခိၣ် အဟီၣ်ခိၣ်ကပံာ်ဘၣ်, တပာ်လုၢ်ပာ်ပှ့ၤလိာ်အတၢ်စူၢ်တၢ်နာ်ဘၣ်. တကးဒံးဘၣ်မ့ၢ် တပာ်လုၢ်ပာ်ပှ့ၤသးသမူဘၣ်. သ့ၣ်ညါလၢတၢ်ဘါခါလီၤ. တၢ်ဘါန့ၣ်သ့ၣ်ညါဝဲ, နာ်က့န့ၣ် သးသမူတသ့ၣ်ညါလၢၤဘၣ်. နာ်က့တၢ်ဘါန့ၣ် အခီပညီလဲၣ်. တၢ်ဘူၣ်တၢ်ဘါန့ၣ် အမိၢ်ပှၢ်န့ၣ် အမိၢ်ပှၢ်န့ၣ် ဟ့ၣ်တၢ်သးကညီၤခဲလၢာ်လီၤ. တၢ်ဘူၣ်တၢ်ဘါန့ၣ် လၢအမ့ၢ်တီန့ၣ် အဒုၣ်အဒါတအိၣ်ဘၣ်. တၢ်ဘူၣ်တၢ်ဘါန့ၣ် တၢ်စူၢ်တၢ်နာ်န့ၣ် အလံာ်အလဲၢ်ပူၤန့ၣ် အကဆှၢပှၤလၢတၢ်မ့ၢ်တၢ်တီ လၢတၢ်အဲၣ်တၢ်ကွံ တၢ်သူၣ်က့သးကညီၤသး တၢ်ပျၢ်လိာ်သး တၢ်ကမၣ်တၢ်စံးတၢ်ကတိၤ တၢ်ဒုးဒွဲၣ်စံးအၢတၢ်သ့ၣ်တဖၣ်န့ၣ် လၢသီခါလံာ်ပူၤအိၣ် လၢပဝဲခရံာ်ဖိလံာ်ပူၤအိၣ်ခဲလၢာ်လီၤ. အဃိသတး ပှၤသးပှၢ်မၤဝဲလၢထါဒိၣ်ဂ့ၤဒိၣ်ဝါဒိၣ်တသ့, တဂ့ၤဘၣ်လၢမုၢ်ဃါတ့ ဒိၣ်ဂ့ၤဒိၣ်ဝါဒိၣ်တသ့. ပှၤကညီဂၤတၢ်အိၣ်မူအမဲာ်တကျ့ဧါ ခးအီအစုလီၤစဲဧါ ခီၣ်လီၤစဲဧါ မဲာ်ဒံဃံအဒိၣ်ဃီတၢ်ဟဲလိာ်ဝဲဖးဝဲဒ်န့ၣ်ကန့ၣ်ဒီး အကအဲၣ်ဒိးဒိၣ်လီၤဂ့ၤ အဲၣ်ဒိးလိၣ်ထီၣ်ဝါ ဘၣ်ဆၣ်န့ၣ်က့ဒီး လၢဟဲလိာ်ဟဲဖးဒၣ်ဝဲဒ်န့ၣ်ဒီး ပဝဲပမ့ၢ်ဂ့ၤန့ၢ်အဝါ မ့ၢ်ဂ့ၤန့ၢ်အီၤဒီး ပကြၢးမၤစၢၤဒ်လဲၣ် လၢကျဲအိၣ် ပကဝံစၢၤယီၤကၠိလိာ်သးဒ်လဲၣ် ကျဲအိၣ် နာ်က့ပတဆိကမိၣ် ပှၤဂုာ်လၢဟီၣ်ခိၣ်တဘ့ၣ် ပှၤမ့ၢ်သံန့ၣ် က့ၤကၠီၣ် က့ၤမၤဘၢပှၤကညီ တဂၤတဘှဲၣ် ဒီးတဂၤတဘှဲၣ်မးတကိးဂၤဒဲးဘၣ်. ပမ့ၢ်က့ၤကွၢ်လၢတၢ်ဒုးတၢ်ယၤအိၣ်ခဲအံၤ ပပုၢ်ပဝဲၢ်ပပှၤကလုာ် သံတနီၤနီၤဘၣ်တၢ်သံလီၤတဲာ်ဝဲလၢဘၣ်စံၣ်ဘၣ်ဃ့ၢ်လီၤ ဆူသံလၢထံအိၣ် ဘၣ်စံၣ်ဘၣ်ဃ့ၢ် ဒီး ဘၣ်ဒုးဘၣ်ယၤဘၣ် တၢ်ဟံးက့ၤအစိၤအကျါတဘူၣ် အိၣ်တ့ၢ်ဝံၤလၢခိကန့ၣ် ဟါမၢ်ဟါမူဟါမၢ်ဝံၤခဲလၢာ်ဒ်န့ၣ်အိၣ်. အဃိသတးန့ၣ် ပလီၢ်ကီဒ်လဲၣ်ဒ်လဲၣ်န့ၣ် အရ့ဒိၣ်လၢပကဘၣ်လီၢ်ကီလိာ်ပသးသမူ. တၢ်ဂုၤတၢ်ဂၤမ့ၢ်လီၤမၢ်လၢနစုပူၤန့ၣ်ဒီး ကျိၣ်ဖိစ့ဖိမ့ၢ်ဂ့ၤ ထူဖိလွဲဖိမ့ၢ်ဂ့ၤ ပိာ်ဖိပနၢ်ဖိမ့ၢ်ဂ့ၤ ဃ့ၢ်ဖိထးဖိမ့ၢ်ဂ့ၤ မ့ၢ်လီၢ်ကီန့ၣ်ဒီး နဃုဂ့ၤ နထိဂ့ၤအစးဘၣ် နဃုဂ့ၤအခၢၣ်စးဘၣ် နမ့ၢ်အိၣ်ဆူၣ်ချ့. ပှၤသးသမူတဖျၢၣ်မ့ၢ်လီၤမၢ်န့ၣ် နဃုလၢဟီၣ်ခိၣ်ဒီဖျၢၣ်နထံၣ်သ့လၢၤဘၣ်. ဒီးနဃုကထိဂ့ၤအစးန့ၣ် တမ့ၢ်တၢ်ညီဘၣ်. အဃိန့ၣ် ပကြၢးသ့ၣ်ညါပာ်လုၢ်ပာ်ပှ့ၤလိာ်ပသးသမူ, ပကြၢးဟ့ၣ်လၤဟ့ၣ်ကပီၤလိာ်သး, တၢ်လၢပကြၢးတဲ, တၢ်လၢပကြၢးဟ့ၣ်ကွံာ်ဖးန့ၣ် အလီၢ်အိၣ်. ပမ့ၢ်က့ၤကွၢ်တၢ်ဆၢကတီၢ်ခဲအံၤန့ၣ်လီၤ. တၢ်ခဲလၢာ်ခဲဆ့ နမ့ၢ်လူၤကနၣ်လၢတၢ်အိၣ်လၢတၢ်သူၣ်ဂံၢ်သးကျိၤမ့ၢ်ဂ့ၤ, နမ့ၢ်ကနၣ်လၢတၢ်ဖံးတၢ်မၤတခါခါမ့ၢ်ဂ့ၤန့ၣ်, မ့ၢ်ဒၣ်တၢ်လၢတၢ်အဲၣ်အိၣ် တၢ်အဲၣ်တၢ်လၢနီၢ်ခိအိၣ် တၢ်အိၣ်ဖျါလၢနီၢ်ခိလဲလဲလီၤ. နမ့ၢ်မၤဘၣ်တၢ်လၢတၢ်အိၣ်ဖျါလၢနီၢ်ခိမး ပှၤတဲနဂ့ၤလဲၤကူးလီၤ. နမ့ၢ်တမၤဘၣ်တထံၣ်န့ၣ် ပှၤဂၤမ့ၢ်မၤဘၣ်တကဲန့ၣ် နမ့ၢ်မၤဘၣ်လီၤန့ၣ် ပှၤထံၣ်လၢနအၢခဲလၢာ်လီၤ. ပှၤတပာ်လုၢ်ပာ်ပှ့ၤလၢနၤတၢ်နီတမံၤဘၣ်. အဃိသတးကျဲဝဲအံၤန့ၣ် ဟီၣ်ခိၣ်ကိၢ်ထီၣ်န့ၣ် ကိၢ်ထီၣ်လၢတၢ်မနုၤလဲၣ်, ကိၢ်ထီၣ်လၢပှၤဟီၣ်ခိၣ်ဖိ ပှၤကညီန့ၣ် တပာ်လုၢ်ပာ်ပှ့ၤလိာ်အသးသမူဘၣ်. ပာ်လုၢ်ပာ်ပှ့ၤလၢဆၣ်ဖိကီၢ်ဖိ, ပာ်လုၢ်ပာ်ပှ့ၤလၢထူလွဲ, ပာ်လုၢ်ပာ်ပှ့ၤလၢသ့ၣ်ပှၢ်ဝၣ်ပှၢ်, ပာ်လုၢ်ပာ်ပှ့ၤလၢ တၢ်မဲတၢ်မါသ့ၣ်တဖၣ်န့ၣ် တမ့ၢ်လၢဟဲဝံန့ၢ်ဝဲနီတဂၤနီတခါနီတမံၤဘၣ်. ဟဲသူဒီးတၢ်ဘျုးဒ်သိးပဝဲခဲလၢာ်လီၤ. ပကဘၣ်သ့ၣ်ညါက့ၤတၢ်ဘၣ်တ့အကစၢ်တဂၤ, ပှၤကညီန့ၣ်တလိၣ်လၢဃဲဘၣ် တဖးလၢကလံၤဘၣ် ပှၤသးပှၢ်တဲ ပှၤလိၣ်လၢထူဖးလၢယွၤကိးဂၤဒဲးလီၤ. ပှၤခရံာ်ဖိမ့ၢ် တမ့ၢ်ပှၤခရံာ်ဖိမ့ၢ် ကယဲၢ်မ့ၢ်ပှၤဟီၣ်ခိၣ်ဖိန့ၣ် ဟဲအခိၣ်သ့ၣ်ဒ်သိးသိးလီၤ. အဃိန့ၣ် ကြၢးလၢကဘၣ်ကွၢ်ထံက့ၤတၢ်, တၢ်လၢယညါအီၤတခါအံၤန့ၣ်မ့ၢ် ယကက့ၤဝံအီၤသ့ဧါ, တၢ်လၢယလိၣ်ဘၣ်ခါအံၤန့ၣ် ယကဝံအီၤတဂၤဃီန့ၣ် အကတၢၢ်န့ၣ်မ့ၢ်လၢ ယဂီၢ်န့ၣ် ကကဲဘျုးတမံၤမံၤဧါန့ၣ် ကြၢးဆိကမိၣ်သကိး တၢ်ဆၢကတီၢ်ခဲအံၤန့ၣ် တၢ်ဒုးတၢ်ယၤအိၣ်ထီၣ်လၢမနုၤလဲၣ်. ခီဖျိလၢ တၢ်ဒိၣ်စိဒိၣ်ကမီၤအဃိန့ၣ် တၢ်ဖီၣ်ထီၣ်တၢ်စုကဝဲၤ, ဒီးတၢ်တပာ်လုၢ်ပာ်ပှ့ၤလိာ်သးအဃိန့ၣ် တၢ်ဒုးအိၣ်ထီၣ်တၢ်စုကဝဲၤ, တၢ်သူၣ်က့ၣ်သးကါလိာ်သးအဃိန့ၣ် တၢ်ဒုးအိၣ်ထီၣ်တၢ်စုကဝဲၤ တၢ်ဒုးတၢ်ယၤအိၣ်ထီၣ်. ပမ့ၢ်သ့ၣ်ညါကျဲတဘိလၢ ပလီၢ်ကီတၢ်ခွဲးတၢ်ယာ် ပမ့ၢ်ဆၢထၢၣ်လိၤလိၤ ပဝဲပမ့ၢ်တကလုာ်ဒီးတကလုာ် ပမ့ၢ်ဃူလိာ်ဖိးလိာ်သးတဲာ်တဲာ်တဖျုဖျုန့ၣ် ပှၤလၢအဂဲၤလိာ်လၢဟီၣ်ခိၣ်ခွဲးယာ်န့ၣ် အိၣ်ဒီဒူၣ်လၢကမၤမုာ်မၤခုၣ်တၢ်. အဃိသတးန့ၣ် ပတၢ်ဂဲၤတၢ် ပဂဲၤထံဂဲၤကီၢ်အနံၣ်ပှဲၤန့ၣ် ခီဖျိလၢ ပပၢၢ်ဆၢဝဲသနူဝဲအံၤန့ၣ်ဒီး ပမၤ ပဆ့ၣ်နီၤဝဲန့ၣ် ပဆ့ၣ်နီၤသကိးဘၣ်လၢသနူဝဲန့ၣ်အခိၣ်အဃိန့ၣ်ဒီး တၢ်လၢပလိၣ်ဘၣ်အခီန့ၣ် ပထုးအီၤတန့ၢ်လၢတၢ်ဂ့ၢ်မနုၤလဲၣ်, ပဆ့ၣ်နီၤတံၢ်လၢအခိၣ်, ပဆ့ၣ်နီၤတံၢ်လၢအခိၣ်အဃိသတးန့ၣ်ဒီး ပယူအီၤတန့ၢ်ဘၣ်. ပဘၣ်သ့ၣ်ညါသကိး သနူဝဲန့ၣ်တဂ့ၤဘၣ်န့ၣ်ဒီး ပတဲလၢပကသုးဝံၤအီၤ ပကမၤဟါမၢ်ဝံၤအီၤ ဘၣ်ဆၣ်နာ်က့ပဆ့ၣ်နီၤလၢအခိၣ် နထုးအီၤတန့ၢ်ဘၣ်. အဃိန့ၣ် ပကဆိကမိၣ်သကိးကျဲဝဲန့ၣ် ယကဲဘျုးကသ့မနုၤ, နကဲဘျုးကသ့မနုၤ, တၢ်ဘၣ်ဖဲလဲၣ် တၢ်ကမၣ်ဖဲလဲၣ် ဟံးထီၣ်သကိးတၢ်ထံၣ်, ပုၢ်မ့ၢ်ကမၣ်ဒီးဝဲၢ်ဘှီဘၣ်, ဝဲၢ်မ့ၢ်ကမၣ်ဒီးပုၢ်ဘှီဘၣ်, ဒီးဒိကနၣ်လိာ်သးယၤခီယၤခီ, သုတမ့ၢ်လၢဘှီဘၣ်လိာ်သးလၢ နမ့ၢ်ဘူၣ်ဟဲက့ၤလီၤ, နမ့ၢ်ဘူၣ် နတဲမ့ၢ်ဘူၣ်နကိးထီၣ်တဲာ်, ကျဲဝဲန့ၣ်န့ၣ် တမ့ၢ်တၢ်မၤနၢၤကျဲဘၣ်. ကျဲဝဲန့ၣ်တမ့ၢ်တၢ်လၢပပှၤကလုာ်ကမိၣ်န့ၢ်သးလီဝဲကန့ၢ်ဘၣ်. ကျဲဝဲန့ၣ်မ့ၢ်ကျဲလၢ သနူလၢအတဂ့ၤဘိန့ၣ် ပဆ့ၣ်နီၤတံၢ်အဃိန့ၣ်ဒီး ပလိၣ်ဘၣ်နာ်က့ ပမၤတန့ၢ်ဘၣ်. အဃိန့ၣ် ပကပာ်သူၣ်ပာ်သးသကိးက့ၤ ဒီပုၢ်ဒီဝဲၢ်လၢတၢ်အဲၣ်ခဲလၢာ်သ့ၣ်သ့ၣ် ပကဆိကမိၣ်သကိးက့ၤအီၤဘျဲးဘျဲး, ဒီးပကပာ်လုၢ်ပာ်ပှ့ၤလိာ်က့ၤသး. အခဲအံၤန့ၣ် ခီဖျိသနူလၢအတဂ့ၤဘၣ်အဃိန့ၣ် ယအဲၣ်ဒိးတဲလၢအသီတထံၣ် ပမ့ၢ်က့ၤကွၢ်ခဲအံၤ, သုးက့ကိးဘ့ၣ်ဒဲး တၢ်လီၢ်ကိးတီၤဒဲး ကလုာ်ဒူၣ်ဖိကျါခဲလၢာ် ကခ့ၣ်ကီၢ်ဧါ, ရခၢၣ်ကီၢ်ဧါ, ကရံၣ်နံၣ်ကီၢ်ဧါ, ဆ့, ဒီးအဝဲန့ၣ်ဒီး ကလုာ်တဘျုးဖုလၢ တၢ်အိၣ်တၢ်ဆိးလီၤန့ၣ် ဘၣ်တၢ်ခးလီၤလၢကဘီသူဘီယိၤ လၢကၠီလၢဖၠၣ်လၢဃိာ်လၢတၢ်လီၤဘျၢဘျီဘျဲဟးဂူာ်ဟးဂီၤလၢကၠီပျီ, တၢ်တဂ့ၤလၢနီတမံၤတုၤဒၣ်လဲာ် ဆၣ်ဖိကီၢ်ဖိ အူသံကိၢ်ဃံကိၢ်ဂၢၢ် ထံနၢ်ထံကျိ ဟးဂူာ်ဟးဂီၤဝံၤ သ့ၣ်ပှၢ်ဝၣ်ပှၢ်ဟးဂူာ်ဟးဂီၤဝံၤ သံတုၤလၢသီဘူၣ် သံတုၤလၢသီခါ, ကျဲဝဲန့ၣ်အဃိန့ၣ်ဒီး ကျဲဝဲန့ၣ်တဂ့ၤဘၣ်, ကျဲဝဲန့ၣ်တဘၣ်ဘၣ်, ကျဲဝဲန့ၣ်တတီဘၣ်အဃိန့ၣ်ဒီး ပပၢၢ်ဆၢအီၤ, ဒီးပပၢၢ်ဆၢအီၤန့ၣ် ပဘၣ်ဃူဒီးပထံဖိကီၢ်ဖိ ပဘၣ်နာ်လိာ်သးကလုၢ်ဒီးပသုးမုၢ်သံၣ်ဘိ, ဒီးပဘၣ်ထိၣ်ဃူထိၣ်ဖိးလိာ်သး, ပထိၣ်ဃူထိၣ်ဖိးလိာ်သးမ့ၢ်တန့ၢ်, ပကနၣ်လိာ်ကလုၢ်မ့ၢ်တဘၣ်, ပဟ့ၣ်ကူၣ်ဖးလိာ်သး ပကနၣ်မ့ၢ်တသ့, ပမ့ၢ်မၤလၢယတၢ်ထံၣ်ယမၤ နတၢ်ထံၣ်နမၤ, ဒီးနတၢ်ထံၣ်ဘၣ်နလဲၤ ယတၢ်ထံၣ်ဘၣ်ယလဲၤ, ဖုလိာ်ဝၤလိာ်သးဒ်န့ၣ်န့ၣ်ဒီး အဝဲန့ၣ်ဒ်န့ၣ် ပတၢ်မိၣ်န့ၢ်သးလီတမ့ၢ်တၢ်ညီဘၣ်. နၤနဒိၣ်စိယၤယဒိၣ်စိ. အဃိသတးန့ၣ်ဒီး ဆၢကတီၢ်ခဲအံၤန့ၣ် ပဖီၣ်တၢ်စုကဝဲၤန့ၣ် ကျဲအိၣ်တဘိလၢပကဘၣ်မၤလီၤပှီၢ်ဝံၤသနူလၢ အတဘၣ်တတီတသရၣ်လၢပပှၤကလုာ်ဒိးန့ၢ်ဝဲတသ့ဘၣ်. ပပှၤကလုာ်အိးထီၣ်တဘူၣ်ဘၣ်, ပပှၤကလုာ်ကတိၤတသ့ဘၣ်, ပပှၤကလုာ်ကဘၣ်အိၣ်လၢ အဘၣ်ဒီးပပှၤကလုာ်ကီၢ်ဃာ် အကမၣ်ဒီးပပှၤကလုာ်ကီၢ်ဃာ် ကျဲဝဲန့ၣ်န့ၣ်ဒီး ပပှၤကလုာ်ကထီၣ်ဖီဝဲသ့ဒ်လဲၣ်. မုၢ်တနံၤလၢပဖီၣ်ထီၣ်တၢ်စုကဝဲၤ ပတၢ်ဃူတၢ်ဖိးမ့ၢ်အိၣ်ဘျီန့ၣ်ဒီး ပပှၤကလုာ်အိၣ်ဒီးတၢ်ခွဲးတၢ်ယာ်ကိးဂၤဒဲးလၢတၢ်ဘူၣ်တၢ်ဘါသဘျ့ နတ့ထီၣ်ဃိဧါ တၢ်ဟဲမၤဂီၤတအိၣ်ဘၣ်, နတ့ထီၣ်ဖၠၣ် တၢ်ဟဲမၤဂီၤတအိၣ်ဘၣ်. ဒီးပဖီၣ်ထီၣ်တၢ်စုကဝဲၤန့ၣ် တမ့ၢ်လၢဝဲပဖီၣ်တၢ်စုကဝဲၤ ပကဒုးတၢ်လၢပတၢ်ဘူၣ်တၢ်ဘါအဂီၢ်တမ့ၢ်ဘၣ်. ပကဒုးတၢ်လၢပပှၤဒီကလုာ်သဘျ့အဂီၢ်, ပတၢ်ဘူၣ်တၢ်ဘါသဘျ့, ပတၢ်အိၣ်တၢ်ဆိးလီၢ်သဘျ့, ပပှၤကလုာ်လဲၤက့ၤသဘျ့ကမၣ်သဘျ့အဂီၢ် ပပၢၢ်ဆၢတၢ် ဒီးတုၤလၢပတၢ်ပၢၢ်ဆၢပမၤခဲလၢာ်သဘျ့လံဒီး ပတ့ဒီးဃိာ်ဖျၢၣ် ပမ့ၢ်တဲ ပတ့လၢသးတၢ်လီၢ်, ပလဲၤဘါဃိာ်ဒီး နကဘၣ်မၤနတၢ်မၤလဲၤဘါလၢဃိာ်, နတၢ်မၤဃိာ်နဘၣ်လဲၤဘါလၢယွၤ, အဝဲန့ၣ် ပှၤတြီတၢ်ဒ်န့ၣ်မ့ၢ်အိၣ်ဒ်န့ၣ် အဝဲန့ၣ်မ့ၢ်တၢ်လၢအမၤဘၣ်ဒိပှၤခွဲးပှၤယာ်ဂၤလီၤ. အဃိန့ၣ်ကျဲတဘၣ်ပဘၣ် ရှဲ ပဘၣ်တဲသကိးဂၤလီၤ. အဃိသတးဒီး ဒ်သိးသုတအိၣ်ဒ်န့ၣ်အဂီၢ်န့ၣ်ဒီး ပဖီၣ်တၢ်စုကဝဲၤန့ၣ် သနူဝဲန့ၣ် မ့ၢ်လၢတၢ်ဘၣ်မၤတဘၣ်အဃိသတးန့ၣ်ဒီး ပပၢၢ်ဆၢအီၤ, သုးမီၤစိရိၤလဲၤတၢ်လီၢ်တတီၤတီၤတ့ဒီးကီၢ်အဃိာ်ဖိအဖၠၣ်ဖိန့ၣ် မ့ၢ်တၢ်ဘူၣ်တၢ်ဘါမ့ၢ်တီ, မၤဝဲဒၣ်တၢ်ပနီၣ်တခါလၢ အဖိလံၤသ့ၣ်တဖၣ်အဂီၢ်လၢ တၢ်ဝဲန့ၣ် ဃိာ်အိၣ်အလီၢ် ကၠီအိၣ်အလီၢ်န့ၣ် မ့ၢ်ဒၣ်ပဟီၣ်ခိၣ်လီၤ. အဲၣ်ဒိးဒိၣ်စိလီၤ. ပှၤဟ့ၣ်ပှၤတၢ်ဘူၣ်တၢ်ဘါအတူၢ်, ပှၤဟ့ၣ်ပှၤ နဲၣ်ဂၤယဲအတူၢ်, ပှၤဟ့ၣ်ပှၤ စံးဘှီယဲအတူၢ်, တၢ်ဟ့ၣ်ပှၤဘၣ်သးယဲအတူၢ်, ကၠါမးယဲအတူၢ်, တၢ်ခဲလၢာ်န့ၣ် သုးမီၤစိရိၤန့ၣ် သူဝဲသနူ ကျဲအဘူးဘူးလီၤ လၢပပှၤကလုာ်ကလီၤဆွံဝဲအဂီၢ်, ပပှၤကလုာ်ကလီၤမၢ်အဂီၢ်, မၤသးခုပှၤခဲလၢာ် မၤသးအုးပှၤဒ်လဲၣ်. အဃိသတး ပှၤသးပှၢ်တဲ တၢ်တအဲၣ်ပှၤတၢ်သုးကျဲၤ သုးကျဲၤပှၤဒီးမ့ၢ်တဝဲ တၢ်တအဲၣ်ပှၤတၢ်စံးသ့ တၢ်နဲၣ်နံၤလီၤပၢၢ်လီၤဝ့ၤဝ့ၤလီၤ. ထိၣ်တဘၣ်ယွၤမိၢ်လူၤဖျ့ ယွၤမိၢ်ဟးဖျိးတၢ်ဒ့, ထိၣ်တဘၣ်ယွၤမိၢ်လူၤဖီ ယွၤမိၢ်ဟးဖျိးတၢ်ဒီ. အဝဲန့ၣ်သုးမီၤစိရိၤအသနူ လၢအကမၤလီၤကတၢၢ်ပှၤ, ဒ်သိးအကပၢပှၤလၢကယီၢ်တံၢ်ဃာ်ပှၤတစိၤဘၣ်တစိၤန့ၣ် သူဝဲနံၤလါဝဲန့ၣ်, ပဝဲပှၤကညီဖိ ပကဖူသူနီၢ်ဆံးလဲၣ်, ဒီးပကအဲၣ်လိာ်ကွံလိာ်သး ကန့ၢ်ဆၢကတီၢ်ဖဲလဲၣ်, ပကပဲာ်ဖးနီၤဖးကသ့ဆၢကတီၢ်ဖဲလဲၣ်န့ၣ်ဒီး ကွၢ်ထံက့ၤ. အဝဲန့ၣ်မ့ၢ်ယတၢ်ဟ့ၣ်ထီၣ်ယတၢ်ထံၣ်, မ့ၢ်ကမၣ်ဒီးတဲကွံာ်, မ့ၢ်ဘၣ်ဒီးဟံးန့ၢ်, ယတၢ်တဲလၢနၣ်ရံၣ်အံၤဒီးမ့ၢ်ဒၣ်ထဲလီၤ. မ်ယွၤဆိၣ်ဂ့ၤဘၣ် ပှၤကွၢ်တၢ်ဖိ ပှၤဒိကနၣ်တၢ်ဖိကိးဂၤဒဲး တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုး.